Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်သ့ၣ်, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတၢ်တကတီၢ်ညါဒ်ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီး တၢ်တကတီၢ်ညါဒ်န့ၣ် ယဟဲက့ၤဒီးယကတဲပၠးန့ၢ်ကဒီးသု ဘၣ်ဃးလၢတၢ်တဲပူမုၢ်ဆ့ၣ်မုၢ်ဂီၤ တၢ်တဲဖိယိယိဖိတဖျၢၣ်န့ၣ်နီၤ. အဃိန့ၣ်ဒီးတၢ်တဲတဖျၢၣ်ဒ်ဘၣ်တၢ်ကိးမံၤကိးသးလၢဘီၣ်သိၣ်ခဲလၢာ်အစီၤပၤ, ဒီးစီၤပၤဖိခွါလၢသးဂ့ၤနၤဧၢ, ပူဖိတဖျၢၣ်ဒီး ကမၤဝဲသးဒ်လဲၣ်, ပတမၤယံာ်မၤနီၢ်တဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢတၢ်တဲဖိတဖျၢၣ်အဂ့ၢ်အကျိၤန့ၣ်လီၤ. ပှၤနာ်တၢ်တဲစိၤတဲဒိဝဲလၢ ပျၢၤလၢညါတဘျီ, တၢ်တဲဝဲဒၣ်ပှၤဝ့ၢ်ဖးဒိၣ်ဝဲတဝ့ၢ်, ပှၤဝ့ၢ်ဖးဒိၣ်တဝ့ၢ်န့ၣ် အိၣ်ဝဲဒၣ်ဒီးကစီၤပၤဒိးမါဝၤဖဲန့ၣ်ခံဂၤ, ကစီၤပၤတဂၤန့ၣ် ပှၤတဲတသ့လၢၤဘၣ်. နကဲဝဲကစီၤပၤတဂၤလၢအပှၤခူဒိၣ်ဝ့ၢ်ဒိၣ်ခူလီၤဘီလီၤမုၢ်လီၤနၤဧၢ, ပှၤတကးဒံးဘၣ်မဲာ်ညါန့ၣ် တဲဝဲကစီၤပၤတဂၤန့ၣ် ကဲကဒီးကစီၤပၤလၢသူၣ်ဂ့ၤသးဝါလီၤ. အဃိန့ၣ်ဒီး အပှၤထံဖိကီၢ်ဖိ ပှၤခူဖိဝ့ၢ်ဖိသ့ၣ်တဖၣ်န့ၣ် ဒၣ်တက့ၢ်လၢအတၢ်အဲၣ်ဘၣ်ကွံဘၣ်အီၤလီၤနၤဧၢ, ဘၣ်ဆၣ်သနာ်က့န့ၣ် ကစီၤပၤတဂၤအံၤတၢ်တဲဝဲပှၤဝဲန့ၣ် အိၣ်ဒီးအမါတဂၤန့ၣ်, ပှၤအိၣ်ဒီးနီၢ်ဒါမါဝၤခံဂၤလီၤ. ကစီၤပၤတဂၤန့ၣ် အဒံၣ်တအိၣ်ဖိတအိၣ်ဘၣ်. အဃိန့ၣ်ဒီး အသုသ့ၣ်ထီၣ်ပှၢ်တန့ၣ် ပှၤအနံၣ်ယံာ်အလါအဘျီဒ်န့ၣ်, ပှၤဒံၣ်တအိၣ်ဖိတအိၣ်လီၤဒီး ပှၤဒီမါဝၤခံဂၤန့ၣ် ကွၢ်လီၤမဲာ်လီၤမၤဘၣ်နၤ, တဘျီန့ၣ်သုသ့ၣ်န့ၣ်တဲလီၤဝဲသးအပှၤတမ့ၢ်ဘၣ်နၤ ပှၤမၠူပှၤ စးထီၣ်မ့ၢ်တခီမ့ၢ်လၢ န့ၢ်လိာ်သးဒီးနၤဒုး ပဒံၣ်တအိၣ်ပဖိတအိၣ်ဘၣ်, ဒုးပသူၣ်မ့ၢ်ပှၢ်ပသးမ့ၢ်ပှၢ်ဟဲဂီၤဒုး ပကမၤဒ်လဲၣ်, မတၤတဂၤလၢကထီၣ်အံၤကီပဒံၣ်လီၤဖိလီၤလဲၣ်, မ့ၢ်တအိၣ်လၢဖိမုၣ်ဂ့ၤဒီးအိၣ်လၢဖိခွါ, မ့ၢ်တအိၣ်လၢဖိခွါဂ့ၤန့ၣ် အိၣ်လၢဖိမုၣ်, အမါကွၢ်ဒီးမဲာ်ဒီးပှၤဖုပှၢ် ပဒံၣ်တအိၣ်ပဖိတအိၣ်ဘၣ်ဒုး ဘၣ်ထီၣ်တၢ်အံၤဒုး တၢ်ဆူၣ်နးကးနးပှၤလၢအသု, နတၢ်ပလၢၢ်သဲကးတၢ်မၤလုၢ်မၤလီပှၤလၢအသု, အဃိန့ၣ်ကဲ တမံၤဂ့ၤတမံၤဂ့ၤ ပကထုကဖၣ်သးကမဲာ်ဃ့ကွၢ်တၢ်လၢတၢ်ဂ့ၤကစၢ်တၢ်ဝါကစၢ်ထံကစၢ်ကီၢ်ကစၢ်တထံၣ်, လၢမူခိၣ်ကစၢ်လၢဟီၣ်ခိၣ်ကစၢ်န့ၣ် ဘၣ်သ့ၣ်သ့ၣ်န့ၣ်ဒီး တၢ်မ့ၢ်သူၣ်ကညီၤသးကညီၤပှၤန့ၣ် မ့ၢ်နၤဒီးယၤန့ၣ် မ့ၢ်ပဖိကအိၣ်ညီဧါ, နမုၣ်မ့တမ့ၢ်ဘၣ်ခွါန့ၣ် ပှၤတဘျီန့ၣ် တၢ်တဲဝဲတၢ်တနံၤန့ၣ်ဒီးဆူညါန့ၣ် ကစီၤပၤဒီမါဝၤခံဂၤန့ၣ် ပှၤထုကဖၣ်သးကမဲာ်တၢ်လံ, နမၤဘူၣ်မၤဘါပှၤ နမၤမၤယံာ်လီၤနၤဧၢ, နထုကဖၣ်သးကမဲာ်တၢ်န့ၣ် တနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီနၤဧၢ, ပှၤတဘျီန့ၣ်ထီၣ်ဘးလၢအနွံ, ထီၣ်ဘးလၢအနွံလီၤ ထီၣ်ဘးလၢအလါ, ထီၣ်ဘးလၢအလါ ထီၣ်ဘးလၢအနံၣ်က့ၤနၤဧၢ အပှၤ ဘၣ်ဆၣ်သနာ်က့န့ၣ် တၢ်တဲဝဲပှၤပှၤတၢ် နကစီၤပၤဒီမါဝၤခံဂၤအံၤန့ၣ်န့ၣ် အသုသ့ၣ်န့ၣ် အသူၣ်သီဟီၣ်သးသီဟီၣ်သ့ၣ်တဖၣ်န့ၣ် တလီၤစၢ်ဘၣ်, နတပှၤတဲဝဲလၢ တၢ်လၢအထုကဖၣ်သးကမဲာ်ဝဲသ့ၣ်တဖၣ်န့ၣ် လၢအဆူၣ်တီဝဲသ့ၣ်တဖၣ်န့ၣ် အတၢ်ကလၢထီၣ်ပှဲၤထီၣ်န့ၣ်လီၤ. တဘျီန့ၣ်ဒီး ဘၣ်ဒီးတၢ်န့ၣ် ကီၢ်ထံဒုးအီၣ်ဘၣ်ထံဆံးလၢသၢ ပှၤဘျီန့ၣ် နတၢ်တဲဝဲအၢ နထုကဖၣ်သးကမဲာ်ဃ့တၢ်ဘူၣ်တၢ်တီၤကစၢ်န့ၣ်ဒီး ပှၤထီၣ်ဘးမးလၢအနံၣ်တဘျီန့ၣ် တၢ်တဲဝဲပှၤဘၣ်တၢ်တဂီၤန့ၣ်န့ၣ် ကစီၤပၤအမါန့ၣ် ပှၤဂဲၤထီၣ်လၢ ဂီၤခီန့ၣ် မၤမၤအု အု ကဲသိးပှၤပှၤကဟးထီၣ်တစိၢ်က့ၤနၤဧၢ တဘျီန့ၣ် ကစီၤပၤန့ၣ် ဟ့ ကမါတဂၤ ထီထီလီၤလီၤလၢဂီၤလၢသီဖျဲၣ် တဘျီန့ၣ်အဝဲ ဖျဲၣ်ဒီးပှၤမံပှၤ ဟဲ ဒီးနတၢ်န့ၣ်နဘၣ်မနုၤလီၤ နအုအုအါအါလၢဂီၤလၢသီန့ၣ် တဘျီန့ၣ်ကစီၤပၤအမါတၢ်ဒီး ဘၣ်ဒီးပှၤဖုပှၤဧၢ တၢ်ကတီၤဂီၤညါပှၤမၤတၢ်မံလီၤဂာ်လၢယနီၤလီၤဘၣ်လီၤယသးလဲၣ်နၤ ကစီၤပၤဟဲစံၣ်ဂီၤညါ ကရူၢ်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  ဟ့ ပှၤမံပှၤ နတဲယဲလဲၣ် တၢ်ဂီၤထၢၣ်တဂီၤအံၤန့ၣ် တၢ်သးဒီးကလဲာ်ကလဲာ် ခိၣ်ထီၣ်မဲာ်မူကဲလီၤဂာ်လၢ ကနီၤထီၣ်ဘၣ်သးလဲၣ်နၤ ပှၤတဘျီန့ၣ် ကစီၤပၤန့ၣ် ပသးခုမဲာ်ကမၣ် ဟူယဲ ပှၤသးခုတပှၢ်ဒီးန့ၣ် တဲတသ့လၢၤဘၣ်နၤဧၢ သူၣ်ခုသးခုစံၣ်ဝ့လ့စံၣ်ဝီလီၤ မ့မ့ၢ်လၢအပျဲၢ်အဘီၣ်အခ့အပှၤတၢ်ကွၢ်မးတဂၤတဂၤတဂၤန့ၣ် တဘျီန့ၣ်ဒီး ပှၤကစီၤပၤမါတဂၤန့ၣ် တၢ်တဲဝဲပှၤတုၤလၢသ့ၣ်ညါလီၤသးလၢနီၣ်လီၤသးတဘျီဒ်န့ၣ် ပှၤသူၣ်ခုသးခုကၠီက့ၤ အကစၢ်ဒုးပှၤသူၣ်ခုသးခုဝဲတဲတသ့လၢၤဘၣ် မ့ၢ်နကစီၤပၤတဂၤန့ၣ် သးခုတပှၢ်တၢၢ်န့ၣ် တဘျီန့ၣ်အိၣ်ဝဲတနံၤဝံၤတနံၤ တသီဝံၤတသီနၤ ပှၤကစီၤပၤန့ၣ် ကလဲၤပှၤမုၢ်ပှၢ် အ့ၣ်လဲၣ် နမိၢ်သးအီၣ်မတၤလဲၣ် သးခိၣ်မ့ၢ်သးလီၤက့ၤ မိၢ်သးအီၣ်တၢ်ဆံးဧါ တၢ်ဖံးဧါ တၢ်ညၣ် တၢ်နၢဃိဧါ တၢ်နၢမွဲဧါ ဟဲတဲတနံၤ ကယဲၢ်မ့ၢ်တၢ်လၢကစီၤပၤမါမိၢ်သးအီၣ်ဝဲန့ၣ် ပှၤကစီၤပၤဒုးမၤန့ၢ်ဝဲခဲလၢာ်ခဲဆ့လီၤနၤဧၢ တဘျီန့ၣ်ပှၤနၤအိၣ်ဝဲတနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါနၤဧၢ, ပှၢ်နၤလါန့ၣ်ယံာ်ထီၣ် ယံာ်ထီၣ်ဒီး ပှၢ်ကစီၤပၤအမါတဂၤန့ၣ်နာ်က့န့ၣ် နဒၢန့ၣ်ဒိၣ်ထီၣ် ဒိၣ်ထီၣ်ဒိၣ်ထီၣ် ဒိၣ်ထီၣ်နၤ, တဘျီန့ၣ်ဒီးပမ့ၢ်တဲလၢအဖုၣ်န့ၣ်ပှၢ် နဝဲဒၢဒၢဒၢတုၤလၢအတၢ်ခိၣ်ဖးဆဲးဖးန့ၣ်, တဘျီန့ၣ်ပှၢ် အဖိန့ၣ်အိၣ်ဖျဲၣ်လံ, ပမ့ၢ်တဲလၢအဖုၣ်န့ၣ်, အဖိန့ၣ်အိၣ်ဖျဲၣ်လီၤတဘျီဃီန့ၣ် ပှၢ်တၢ်ကဲဝဲပိာ်ခွါဖိနၤဧၢ, ပှၢ်တဲတသ့လၢၤဘၣ်, မ့မ့ၢ်လၢကစီၤပၤတဂၤန့ၣ် ပှၢ်သူၣ်ခုသးခုစံၣ်ထီၣ်စံၣ်လီၤ ပှၢ်ယူၤဘူးသ့လီၤနၤဧၢ, ဖးပျဲၢ်သးခုတပှၢ်တၢၢ်န့ၣ်, တဘျီန့ၣ် အကွၢ်ဝဲအဖိခွါတဂၤန့ၣ် တဲဝဲပှၢ် အတၢ်စုနၢတစူၤခီၣ်နၢတစဲး ပှၢ်မဲာ်သးဝါစလံၤဒံးဘျ့စလံၤတံၢ် ပှၢ်ဒိၣ်ပိာ်ခွါဒ်ဘၣ်ဒုးဘၣ်ဒ့ အိၣ်ဖျဲၣ်လီၤတဘျီဃီဒ်န့ၣ် ပှၢ်ပှၤခူဖိဝ့ၢ်ဖိဒီခူဒီဝ့ၢ် ပှၤသူၣ်ခုသးခုယဲ ကစီၤပၤဒီမါဝၤခံဂၤန့ၣ်လၢာ်ပြး တဘျီန့ၣ် သုသ့ၣ်ဒီမါဝၤခံဂၤန့ၣ်ကွၢ် လုၢ်ဒိၣ်ထီၣ်ဝဲအဖိခွါတဂၤန့ၣ် ကိးမံကိးသးဝဲဒ်လဲၣ်ဒီး ပှၤတကိးမံကိးသးဝဲဆံးဘၣ်. တဘျီန့ၣ်ဒီးလုၢ်ဒိၣ်ထီၣ်ဝဲအဖိခွါတဂၤန့ၣ် တနံၤဝံၤတနံၤ တသီဝံၤတသီ တလါဝံၤတလါ တနံၤဝံၤတနံၤ ပှၢ်နတုၤလၢအတၢ်ဒိၣ်တုာ်ခိၣ်ပှဲၤတဘျီဒ်န့ၣ် တၢ်တဲဝဲပှၢ်ကစီၤပၤဒီမါဝၤခံဂၤဒီး တၢ်ဟ့ၣ်ဘူၣ်ဟ့ၣ်သးဒီးကီက့ၤ နဒံၣ်ဖိလၢဂုၤဂၤဒီးတအိၣ်လၢၤက့ၤမး တဂၤဒီးတဂၤညီကျဲက့ၤလီၤ. တဘျီန့ၣ်ဒီး တုၤလၢအတၢ်ဒိၣ်တုာ်ခိၣ်ပှဲၤတဘျီဒ်န့ၣ် ပှၢ်တဲကဲဖိခွါ ဟဲဒ်ပၢ်ဒဲနတၢ်ဒ်တၢ်ဆၢကတီၢ်ဒ်ဘၣ်လံ လၢနကဘၣ်စးထီၣ်မၤလိတၢ်ကူၣ်ဘၣ်ကူၣ်သ့န့ၣ် ပှၢ်တဘျီန့ၣ် ဖးပျဲၢ်န့ၣ် တၢ်တဲဝဲပှၢ်မ့ၢ်လဲၤဃုန့ၢ်သရူးသရၣ်ဘျဲၣ်သ့ၣ်ညါဘၣ်နၤ ပှၢ်မၤလိတၢ်ကူၣ်ဘၣ်ကူၣ်သ့လံ နလဲၤမၤလိတၢ်ကူၣ်ဘၣ်ကူၣ်သ့န့ၣ် မ့ၢ်လဲၤလၢဖံယသ့ၣ်ဝဲ လၢဖံယသးဝဲသ့ၣ်ညါဘၣ်နၤ လဲၤမၤလိတၢ်ကူၣ်ဘၣ်ကူၣ်သ့ဒုးပှၢ် ထီၣ်ဘးဖဲန့ၣ်တဘျုးလါနံၣ်တုၤလၢသ့ထီၣ်န့ၣ် တုၤလၢကစီၤပၤဖိခွါတဂၤန့ၣ် ပှၢ်တုၤလၢလဲၤမၤန့ၢ်ဝဲတၢ်ကူၣ်ဘၣ်ကူၣ်သ့န့ၣ် တဲတသ့လၢၤဘၣ် ထိသ့ကျီသ့ဘျံးသ့ ဆံးယိသ့နီၣ်ယိသ့ ပှၢ်တဲသ့ဖျဲးန့ၣ် အပှၢ်ခးချံၣ်သ့ကျီဃဲၤသ့ပှၢ် မ့ၢ်တၢ်အူတၢ်ပီကပၤအံၤအသ့ၣ်ညါဘၣ် တကးဒံးဘၣ်မဲာ်ညါန့ၣ် တၢ်တဲဝဲကစီၤပၤဖိခွါတဂၤန့ၣ် လဲၤမၤလိတၢ်ကူၣ်ဘၣ်ကူၣ်သ့န့ၣ်အပှၢ် အပတီၢ်န့ၣ်တုၤဒၣ်လဲာ်လၢ ဆၣ်ဖိကီၢ်ဖိတဲတၢ်မၤဝဲနၢ်ပၢၢ်ဝဲဒ်နၤဧၢ, တၢ်မ့ၢ်သးမ့ၢ်တဲဝဲဘၣ်ဘၣ်သ့ၣ်ညါဘၣ်, တၢ်တဲဝဲတုၤလၢ ဆၣ်ဖိကီၢ်ဖိကျိမၤဝဲနၢ်ပၢၢ်ဝဲဒ်န့ၣ် ပှၤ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 တၢ်န့ၣ်တကဘုက့ၤဘၣ်, တုၤလၢ လဲၤမၤလိဝဲတၢ်နံၣ်ဆဲးလါဆဲးတဘျီန့ၣ်ဒီး ဖးပျဲၢ်ဟဲက့ၤလၢအဟံၣ်န့ၣ် ပှၢ်တုၤလၢဟဲက့ၤတုၤလၢအဟံၣ်အဃိအခိအဝ့ၢ်ဘျီန့ၣ် ပှၢ်မိၢ်အပၢ်ဒုးသူၣ်ခုသးခုမၤဘူၣ်မၤပှဲၤန့ၣ် အပၢ်န့ၣ်တဲအီၤ ဖိခွါဧၢ, အံၤဒုးနၤဒုးနတၢ်ကူၣ်ဘၣ်ကူၣ်သ့လၢပှဲၤလံ, မုၢ်တနံၤလၢပၢ်မ့ၢ်စံၣ်လီၤလၢလီၢ်ဆ့ၣ်နီၤခိၣ်စီၤပၤလီၢ်ဘျီန့ၣ် နတုၤလၢပၢ်ခိၣ်မ့ၢ်လီၤဘၢလီၤဒ်န့ၣ်ဒီး နကဘၣ်ကဲကၠီၤလိာ်ကၠီၤပၤလၢသးလီၢ်လီၤ. န့ၣ်ဖိခွါဒီးမၤဘၣ် တကဲပှၤကညီလၢပှၤတဲပိာ်တဲအါတၢ်မုာ်က့ၤဘၣ်. တဘျီန့ၣ်ပှၢ်နၤအိၣ် အိၣ်ဒီးအိၣ် အိၣ်ဒီးအိၣ် ပှၢ်ကစီၤပၤဖိခွါတဂၤန့ၣ် နတၢ်တဲဝဲလဲၤမၤလိတၢ်ကူၣ်ဘၣ်ကူၣ်သ့ဒ်န့ၣ်ဒီး ဒုၣ်ဒီးထညါဘၣ်ဆၣ်သနာ်က့န့ၣ် အဝဲဟဲက့ၤတုၤလၢအဟံၣ်အဃိအခိအဝ့ၢ်တဘျီဘျီန့ၣ်ဒီး ဖးပျဲၢ်သူဝဲတသ့နီတမံၤ, ကသူလၢတၢ်ကျီဃဲၤကျီနးကျီဘီတၢ်ဒုးတၢ်ယၤသူတသ့, ကသူလၢတၢ်ကူၣ်ဘၣ်ကူၣ်သ့သူတသ့ တၢ်ကစၢ်အိၣ်တဂၤ. တဘျီန့ၣ်ပှၢ်ဖးပျဲၢ်န့ၣ်ဆိကမိၣ်တၢ်ယၤခီယၤခီ တၢ်အံၤဒုး လဲၤမၤလိတၢ်ကူၣ်ဘၣ်ကူၣ်သ့တရၢဒုး တမ့ၢ်ကီးတၢ်ခီလီၤဘၣ်လဲၣ်နၤ. ဆိကမိၣ်တၢ်ယၤခီယၤခီ, ဒီးဆိကမိၣ်ဆိကမိၣ်ပှၢ်ဖးဖးန့ၣ် မံသပ့ၤဘၣ်သးနၤ. ပှၢ်အဝဲမံသပ့ၤဘၣ်သးန့ၣ် မံဒီးမံ မံဒီးမံ မံ မံတၢ်တနံၤန့ၣ် ပှၢ်မံတုၤလၢကနၣ်မံယီၤလံဧါ ယီၤလံတထံၣ်န့ၣ် ဖးပျဲၢ်မံမီၢ်တၢ်နၤဧၢ. အဝဲမံမီၢ်ဝဲလၢကလးပူၤန့ၣ် ပှၢ်အဝဲလဲၤဟးလိာ်ခိၣ်လိာ်ကွဲဝဲလၢ ကီၢ်မုၢ်ထီၣ်တပၤနၤဧၢ. ပှၢ်အဝဲလဲၤဝဲလၢ ကီၢ်မုၢ်ထီၣ်တပၤန့ၣ် တဲတသ့လၢၤဘၣ်နၤ. အဝဲလဲၤဒီးလဲၤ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 ခီဂာ်ဝဲခူပူၤပှၢ်ပူၤပှၢ်မုၢ်သီထိပူၤသ့ၣ်ဒိၣ်ကျိၤသွါကျါန့ၣ် ပှၢ်လဲၤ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 န့ၣ် ပမ့ၢ်တဲလၢအဖုၣ်န့ၣ် တိဝဲလၢ ပှၢ်ကီၢ်အဂၤတကီၢ်နၤ. လဲၤတိဝဲလၢပှၢ်ကီၢ်အဂၤတကီၢ်ဘျီန့ၣ်ဒီး နကွၢ်လၢပှၤဝ့ၢ်ဃၢၤဝ့ၢ်ဖးဒိၣ်ဖဲန့ၣ်တဝ့ၢ်က့ၤ, လဲၤတိဝဲလၢ ဖံမုၣ်ကမဲတဂၤဒၢးနၤ. ဖံဒုးတမ့ၢ်လၢဖံက့ၤဘၣ်, လဲၤတိဝဲလၢမုၢ်ဂၤမုၣ်ကမဲသ့ၣ်သ့ၣ်လီၤနီၤ, ပကိးလၢမုၢ်ဂၤမုၣ်ကမဲလီၤ, တၢ်ကစၢ်နီၤဖးဒိၣ်လံဒီး ပှၢ်ဝဲလဲၤတိဝဲလၢ မုၢ်ဂၤမုၣ်ကမဲအဒၢးတဂၤဒ်န့ၣ် ကွၢ်ပှၢ်မုၢ်ဂၤမုၣ်ကမဲတဂၤတၢ်အိၣ်တဂၤ ပှၢ်ကွၢ်ဝဲဒီးဆ့တဘ့ၣ်လိၤထဲတဝါယီၤ နံၣ်တဝါယီၤက့ၤဘၣ်, ကွၢ်ဝဲတၢ်ပှၢ်တၢ်ခိၣ်ဖီနီၤနၤ, တဘျီန့ၣ်ပှၢ်ဖးပျဲၢ်လဲၤ အဝဲလဲၤဒ်လီၤဒ်ကိးဝဲမုၢ်ဂၤ, လဲၤအိၣ်ကီးနၤသ့ဧါ, သ့မ့ၢ်မ့ၢ်လဲၤကလီၤ, ကွၢ်ပှၢ် အထံပှၢ်တဂၤက့ၤနၤ, မုၢ်ဂၤမုၣ်ကမဲတဂၤန့ၣ် တဲပိာ်တဲအါဒံးဘၣ်, တၢ်လၢကလၤညါခီန့ၣ် ပှၢ်ဖးပျဲၢ်မံမီၢ်ဝဲန့ၣ် တဲဝဲပှၢ်မၤထီၣ်သးလီၤဆီဒီးဝါဖိယံၤဘၣ်, ဆ့ကူဆ့ကၤညၣ်သံညၣ်ပြဲနၤဧၢ, အဝဲလဲၤထီၣ်လၢမုၢ်ဂၤမုၣ်ကမဲတဂၤန့ၣ်အဒၢးပူၤန့ၣ် ပှၢ် တုၤလၢလဲၤထီၣ်ဝဲတုၤလၢ မုၢ်ဂၤမုၣ်ကမဲတဂၤန့ၣ် အဒၢးလီၤဒီးဟးကွၢ်တၢ်ယၤခီ, ယၤခီဒီး မုၢ်ဂၤမုၣ်ကမဲတဂၤန့ၣ် ဘၣ်ဒီးတၢ်တဲဝဲတ့တၢ်န့ၣ် တ့တၢ်န့ၣ် အဒၢးဖိတဖျၢၣ်န့ၣ် အတၢ်ခီၣ်ထီအသု ကွၢ်ကၠိတၢ်ဖျါယံၤ, ဖးပျဲကွၢ်ဃီၤဝဲလၢ ပၢ်ဝ့ၢ်ပူၤ, လၢပၢ်ခူပူၤဝ့ၢ်ပူၤန့ၣ်, ကွၢ်လၢပၢ်ကၠီပၢ်နီၢ်ဖိန့ၣ်, ပှၤတၢ်တဲဝဲဒၣ်န့ၣ်ဘၣ်ဒီး တၢ်မုၢ်နံၤမုၢ်သီကတဲယါန့ၣ်ယၤသု, ကွၢ်န့ၣ် ပှၤထံၣ်ဝဲတၢ်တၢ်ပိာ်မုၣ်ဖဲန့ၣ်တဂၤန့ၣ်, တၢ်ပိာ်မုၣ်ဖဲန့ၣ်တဂၤန့ၣ် ပှၤဒိးပိာ်မုၣ်ဒုးတၢ်ဂ့ၤတပှၢ်လီၤ, အတၢ်ဟဲကွၢ်တၢ်လၢနီၢ်ဖိဒုး ကမ့ၢ်ကၠီလိာ်ကၠီပၤဒံၣ်ဖိဖိမုၣ်ဖိခွါသု, ပှၤတဲဝဲတၢ်တၢ်ဟဲကွၢ်တၢ်လၢနီၢ်ဖိထံၣ်န့ၣ် ထိၣ်ပှ့ၤလံာ်ပှ့ၤပှၢ်ဖးပျဲကွၢ်ဝဲထံၣ်အပှၤအုစ့တံၢ်, တၢ်ပိာ်မုၣ်တဂၤဒုးဒိၣ်တၢ်ဂ့ၤသံနၤ တၢ်တဲဝဲတၢ်ဒိၣ်တၢ်ဂ့ၤဧါတဂ့ၤ တဲဝဲတၢ် အတၢ်ခိၣ်ဘိၣ်န့ၣ်ဒိၣ်ခိၣ်နွံန့ၣ် ထီစုနၢတစူၢ်ခီၣ်နၢတစဲး မဲအ့ၣ်ပျ့ၤသွဲၣ်ထူထံဘၣ်လၢၢ်ခိၣ်ကီးနါထံဟဲတရဲၣ်တဲာ်ကုဖှဲးတရီတီကလီဘီၣ်ခိၣ်ဘၣ်တၢ်ဟိပ့ၣ်ဘၣ်တၢ်ဃီဆၢထၢၣ်ဘၣ်လၢကျီၢ်ကီၢ်လီၤဘၣ်လၢမနၢ်မဲာ်လီၤလၢဖီဂံၢ်လၢ်နၢ်ဒ့လီၤလၢဖီဂံၢ်ပျိၢ်အ့ၣ်န့ၣ်လီၤတ့ရ့ဆံးန့ၣ်လီၤတိရိအ့ၣ်န့ၣ် နမူညီလၢဃၢၣ်ဆံးန့ၣ် နမူညီလၢသံန့ၣ် တၢ်ပိာ်မုၣ်တဂၤန့ၣ်ဒိၣ်တၢ်စ့တံၢ်, ပှၤဖးပျဲကွၢ်ဒံးအပှၤ ခိၣ်ထံခးထံလီၤလၢာ်, တဘျီဘျီန့ၣ် အဝဲကးဝဲဟဲလဲၣ်, မုၢ်ဂၤ, အ့ၣ်ဒီးတၢ်ပိာ်မုၣ်တဂၤန့ၣ် ဝ့ၢ်ဂ့ၤသံတဘၢဘၢန့ၣ်ညါ မ့ၢ်မုၢ်ဂၤဒံးမုၢ်ဂၤဖိလဲၣ်. တဘျီန့ၣ်မုၢ်ဂၤတဂၤန့ၣ် တၢ်ဧၢ ဖိဒိၣ်, ပှၤတဂၤန့ၣ်ကဲဝဲပၢ်ကၠီလိာ်ကၠီပၤဖိမုၣ်သုနၤ, ကတၢ်ပာ်တရၢန့ၢ်ပှၤမိၢ်ဒိၣ်ပာ်ထီ ဝဲပလဲၤထိၣ်တြီၤပသးတသ့ဘၣ် မုၢ်ဂၤတဲ အဝဲတဲဒၣ်ဒ်န့ၣ်ဒီး နီၢ်နီၢ်နီၢ်ထီၣ်ဘၣ်သးလၢခိနၤ, ပှၤပနီၣ်ဒီးဘၣ်သးလၢခိန့ၣ် ဖးပျဲကသါညါ, ဝ့ၢ်, ဖုတလး, တၢ်မံမီၢ်မုၢ်, ပှၤအဝဲဆိကမိၣ်ကဒါက့ၤဝဲတၢ်မံမီၢ်န့ၣ် တဆီတဆီဒီး အဝဲလဲၤဟးထူၣ်ပသ့လၢကီၢ်မုၢ်ထီၣ်ဘၣ်မုၢ်, တဘျီန့ၣ် အဝဲပလဲၤဝဲလၢအပၢ်အိၣ်န့ၣ်, လဲၤဝဲလၢအပၢ်အိၣ်ဘျီကီး ဟၢပၢ်, ပၢ် တကတဲတၢ်နၤတစဲးဖိဝဲနၤ, ဟဲဂီၤသု, အဝဲလဲၤတဲအဒၣ်ပၢ်ဒၣ်, အဝဲလဲၤတဲအဒၣ်ပၢ်လီၤတဲဝဲအပှၤပၢ်ဧၢ တမ့ၢ်ဘၣ်နၤ, တၢ်တဘျီညါဒ်ကတိၢ်တုာ်ခိၣ်ပှဲၤလံ, အဃိန့ၣ်ဒီး ယတၢ်ကူၣ်ဘၣ်ကူၣ်သ့ဒုးအိၣ်ဒီဒူၣ်ဒီထၢညါ, ယကပာ်ဃာ်လၢဟံၣ်ပူၤဃီပူၤကဒုးအစ့ၣ်တပ့ၤဘၣ်နၤဧၢ, ပၢ်တမံၤဂ့ၤတမံၤဂ့ၤပှၤ, နယအဲၣ်ဒိးဟးဆှၢထံဆှၢကီၢ် ဟးလိာ်ခိၣ်လိာ်ကွဲ ဟးကသွံၣ်ကသီညါက့ မ့ၢ်နကအဲၣ်ယၤနီၤ ပၢ်ကွၢ်ဒီး, ဒီးဖိခွါ နအဲၣ်ဒိးလဲၤဟးကသွံၣ်လဲၤဟးကသီဘျီ, ပၢ် ယဆိကမိၣ်ဒုးပှၤ, တၢ်လဲၤဟးကသွံၣ်လဲၤဟးကသီ, တၢ်မိၣ်လဲၤညီသးလၢကီၢ်မုၢ်ထီၣ်တပၤနၤ, ဟ့, ဖိခွါ, no way, နကလဲၤဃုမၤပျုၢ်လၢကီၢ်မုၢ်ထီၣ်တပၤဟီ ပၢ်တဲ, တၢ်လၢကီၢ်မုၢ်ထီၣ်တပၤဒုးန့ၣ် ပှၤလဲၤန့ၣ် ပှၤတထံၣ်လၢပှၤဟဲက့ၤလၢၤဘၣ်, ပှၤလဲၤန့ၣ် ပှၤလီၤမၢ်လီၤ, မ့ၢ်သုခိၣ်အသုနၢ်ကၠီလိာ်အကၠီပၢ်တထ့အပှၤကဲဒိၣ်အပှၤဖီၣ်ဖိန့ၣ် နဘၣ်လဲၤလၢတပၤန့ၣ်, အိၣ်ထဲန့ၣ် တၢ်အၢတၢ်သီတၢ်ဒူတၢ်ကိၢ် ထဲန့ၣ်တၢ်ကီတၢ်ခဲလဲၤလဲၤလီၤပၢ်တဲ, နကလဲၤဃုမၤပျုၢ်ဟးလၢကီၢ်မုၢ်ထီၣ်တပၤ, နမ့ၢ်လဲၤဒီးလဲၤလၢ တၢ်လီၢ်လၢအဂုၤအဂၤဒီး, တဘျီန့ၣ် ဖးပျဲၢ်ဆိကမိၣ်ဒၣ်ယၤခီ, ယၤခီဘျီတဲဘၣ်ပၢ်ဧၢ ပၢ်သ့ၣ်ညါက့ၤမး နတဘျီန့ၣ်ဒီး အဝဲတဲပျးဝဲလၢတၢ်မံမီၢ်ဖိတစဲးကွဲဖိက့ၤန့ၣ်, ဝဲတဘျီန့ၣ်အပၢ်န့ၣ် အတၢ်မၤဘၣ်နၤ တၢ်တဲအၢ ဖိခွါ, မ့ၢ်ကဲန့ၣ်ဒီးတမံၤဂ့ၤတမံၤဂ့ၤဒီးပၢ်တဲ, နတၢ်ကူၣ်ဘၣ်ကူၣ်သ့ဒုးအိၣ်ဒီဒူၣ်ဒီထၢညါ, အဃိန့ၣ်ဒီး ဘၣ်ဆၣ်သနာ်က့န့ၣ် မၤလၢတၢ်ဂ့ၤတၢ်ဝါတကပၤ, ပၢ်တဲတၢ်လၢနမၤတၢ်ဂ့ၤဒီးနကထံၣ်တၢ်ဂ့ၤလၢ်သု တဘျီန့ၣ်ဒီး ပှၤအပၢ်ဒုးတြီဒုးတတြီလၢၤက့ၤဘၣ်, အပၢ်ဒုးမ့ၢ်အဲၣ်ဒိးတြီနာ်က့ အပၢ်န့ၣ်သ့ၣ်ညါဝဲလၢပှၤသးဖိခွါဒုးတမ့ၢ်တြီကန့ၢ်ဘၣ်, ပှၤညါကၢ်ညါဘီၣ်တကျါအံၤဒုး, တၢ်မ့ၣ်အူန့ၣ်သ့ၣ်ညါကိၢ်န့ၣ်သ့ၣ်ညါဒံးဘၣ်, ကဘၣ်ဖီၣ်ကွၢ်ဒံးမးသ့ၣ်ညါဝဲအဆၢယၤန့ၣ် ကပျဲလဲၤယၤထံ, တဘျီန့ၣ် ပမ့ၢ်တဲလၢဖုန့ၣ် ကစီၤပၤဖိခွါတဂၤန့ၣ် အဝဲကတဲာ်ကတီၤထီၣ်ဝဲတၢ်ဖိတၢ်လံၤလံ, ပှၤကတဲာ်ကတီၤထီၣ်ဝဲဘုမ့ၢ်ခးသးမ့ၢ်ပအံၤမ့ၢ်မ့ၢ်တိၢ်ပအံၤမ့ၢ်ကယဲၢ်မ့ၢ်တၢ်လၢအီၣ်ဝဲဘဲအီၣ်ဝဲသ့သ့ၣ်တဖၣ်န့ၣ်, ပှၤမၤန့ၢ်အီၤလံ, နမၤလၢန့ၣ်န့ၢ်မးတၢ်ဝံၤ, တဘျီန့ၣ်န့ၣ် ပှၤဖးပျဲၢ်န့ၣ်ကူထီၣ်ခးထီၣ်ဝဲလံနၤဧၢ မၤဝဲဆ့ကူဆ့ကညးသံညးပြဲးတရၢန့ၣ်, တဘျီန့ၣ်အမိၢ်အပၢ်ကးလီၤ ဟုဖျီဒီးဖိခွါ, နတၢ်န့ၣ်နကဟးဆှၢထံဆှၢကီၢ်ဒီး က့ညါဒီး နတၢ်န့ၣ်နမၤနီၢ်နသးန့ၣ် နမ့ၢ်တကၠီၤလ့ထၢၣ်ဒံးဒီး နတၢ်န့ၣ်နကမၤပိာ်လိာ်လိာ်ပ့လ့လ့ညးသံညးသံကလီၤပၢ်တဲ အဝဲကွၢ်ဃီမိၢ်မဲာ်ပၢ်မဲာ်ဧၢ, မိၢ်ပၢ်ဧၢ, တလိၣ်ဘၣ်ကိးတၢ်လၢသးဂီၢ်တဂ့ၤ, ကၠီၤလ့ထၢၣ်အဝါဝါဖိအကၠီလိာ်အကၠီပၢ်တၢ်ပကဲထီၣ်ပှၤဟီၣ်ခိၣ်ဖိန့ၣ် ဘၣ်ဘၣ်သ့လၢဟီၣ်ခိၣ်ကမူၤကိးဂၤလီၤ. တၢ်ကူတၢ်ကၤန့ၣ်တလိၣ်ကီကၢလၢအဂ့ၤအဝါဘၣ်, တၢ်လၢအမ့ၢ်ဂ့ၤမ့ၢ်ဝါန့ၣ်ကဘၣ်မ့ၢ်လၢပသူၣ်ကံၢ်သးလဲတခီ ပှၤ အမိၢ်ပၢ်ကနၣ်ဝဲအ့ၣ်အ့ၣ်, ဖိခွါတဂၤတဲဒၣ်အပှၤဘၣ်ခိၣ်ထံခိၣ်မီၤပီၢ်ယၤ, တဘျီန့ၣ်အမၤကလဲၣ်ကလဲၣ်အမိၢ်အပၢ်တတဲအီၤလၢၤဘၣ်, ပှၤဖးပျဲၢ်အဲၣ်ဒိးဝဲသးတထံၣ်န့ၣ် တၢ်တဲဝဲပစူၢ်စူၢ်ပစၢ်ပရၢ် ပှၤပိာ်လိာ်လိာ်ပ့လ့လ့ယံၤလီၤ. တဘျီန့ၣ်ဖးပျဲၢ်ကတီၤဒီးအချံၣ်တမီ ဒီးအပျၢ်တဘ့ၣ်ဒီး ဝဲဒီးအပျၢ်တဆိဒီးအချံၣ်တမီ အချံၣ်တဆိဒီးအပျၢ်ဖဲန့ၣ်တပီၤန့ၣ် ကတဲာ်ကတီၤထီၣ်ဝဲဝံၤတဘျီန့ၣ်န့ၣ် ပှၤဘၣ်ကဒီးတၢ်တနံၤန့ၣ်န့ၣ် ဖးပျဲၢ်န့ၣ်ဝံထီၣ်ဝဲတၢ်ဖိတၢ်လံၤဒီး ဖးပျဲၢ်လဲၤဝဲတဂၤန့ၣ်, အခ့အပှၤပျဲၢ်မိၢ်ယံၤမၤယၤ မတၤဒုးမတၤ ကၠီသူအကၠီဝါကပျၢ်ခံတအဲၣ်ဘၣ်, ဖးပျဲၢ်လဲၤတဂၤလဲၤလၢ ကီၢ်မုၢ်ထီၣ်န့ၣ်, ပျဲၢ်ထီၣ်ဝဲကျဲတလဲၤ လဲၤတလဲၤ လဲၤတလဲၤလဲၤ လဲၤလဲၤလဲၤန့ၣ် တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီနီၤ, ပှၤတၢ်တဲဝဲအဝဲလဲၤဝဲလၢကျဲခါဒ်န့ၣ် တိၢ်နီၣ်ကိးဝဲဒ်သိးလၢ ထိၣ်ဖိလံၣ်ဖိလံၣ် လူၤတိၢ်ဃဲဒ့ၣ်ဖိညၣ်ဖိတၢ်ဒီတၢ်လၣ်န့ၣ် အဝဲမၤအီၣ်မၤအီဝဲက့ၤလီၤနီၤ, တမ့ၢ်လၢမိၤဆိဖးဒိၣ်ဘၣ်ဆၣ်သနာ်က့န့ၣ် ဟးမၤအီၣ်မၤအီတၢ်ယါန့ၣ်သ့က့ၤလီၤ. အဝဲဟးအီၣ်ဒၣ်သ့ၣ်ပျိၤဝၣ်ပျိၤ သ့ၣ်ဒီဝၣ်လၣ် သ့ၣ်ကၠီဝၣ်ကၠီန့ၣ် လဲၤလဲၤတၢ်ဝဲလဲၤဝဲနံၤအါသီအါဘျီဒ်န့ၣ် ပှၤ တိၢ်ဝဲလၢ ပှၤမုၢ်သီထိပှၢ်ဖးယီၢ်တဘ့ၣ်နၤဧၢ, ပှၤဖးပျဲၢ်ကွၢ်ယၤခီ ယၤခီ, တဘျီညါဒုးတုၤလၢ ပှၤမုၢ်သီထိပူၤလံမုၢ်, ပျံၤဒုးတပျံၤတၢ်ဘၣ်, ဖးပျဲၢ်န့ၣ်လဲၤလီၤဝဲဒၣ် လဲၤတလဲၤ လဲၤတလဲၤလဲၤ လဲၤလီၤဝဲတဘျီဖိန့ၣ် အဝဲကွၢ်ဝဲလၢ ထးခိၣ်ထးဃၢၤန့ၣ်ဝ့ၢ်, ထံၣ်မးပှၤကူပှၤကညီအဃံတရၢန့ၣ်မ့ၢ်သ့ၣ်ညါဘၣ်နၤ, လၢဖုတကဲးဖုတကိးကၠိလံ. အဝဲထံၣ်မးဒီးဃ့ၢ်ဒီးဒီဒီးဘီဒီးနးဒီးပှၤဆ့ကူဆ့ကၤဒီးကတီၤဒီးလံာ်လီၤလံၤအသ့ၣ်ညါဘၣ်နၤ, ပှၤ အတၢ်အိၣ်လၢအံၤက့လၢန့ၣ်ခီလၢအံၤဆိလၢန့ၣ်လိနၤဧၢ, ပှၤဘၣ်ဆၣ်သနာ်က့န့ၣ် အဝဲဒုး တၢ်လဲၤအီၤဒုးကဘၣ်လဲၤလီၤ, အဝဲန့ၣ်လဲၤဒီးလဲၤ လဲၤ လဲၤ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  ပမ့ၢ်တဲလၢအဖုၣ်န့ၣ် ပှၤ ဘၣ်ဒီးတၢ်န့ၣ်လီၤဝဲကဖးဖီဝဲပှၢ်သၢ, တဘျီန့ၣ်လၢ တၢ်မဲာ်ညါန့ၣ် ပှၤ တၢ်ဟဲသီၣ်တမံၤနၤဧၢ, သ့ၣ်လၣ်အူန့ၣ်သီၣ်ညါရီၤရၤ ရီၤရၤ တၢ်ပှီၤန့ၣ်ဟူးညါကရူၢ်ကရူၢ်, တဘျီန့ၣ်ဖးပျဲၢ်ဆိကမိၣ်လၢအသးအူ, တၢ်ဟဲတခါဒုးကဘၣ်ဘၣ်သ့ၣ်သ့ၣ် ကဘၣ်နၤကတၢ်ကိၢ်တၢ်ဂီၤတၢ်အၢတၢ်သီအကၠိနၤဧၢ, တဘျီန့ၣ် ဖးပျဲၢ်ပညိၣ်ဒီးဝဲဒၣ်ချံတဆိန့ၣ်လံ. ဝဲဖးပျဲၢ်ကတီၤဒီးသးလံ, နီၢ်ကဘၣ်ဒီတဒၢလီၤသးယံာ်လီၤသု, ဝဲတဘျီန့ၣ် ဖးပျဲၢ်န့ၣ် ကတီၤဒီးချံကနၤဒီး ပှၤဟဲတၢ်မနုၤလဲၣ်သ့ၣ်ညါဘၣ်, မၤသးတဂ့ၤ မၤဒ်ခးယံာ်လီၤ. တဘျီန့ၣ်တဘျီဖိန့ၣ် တၢ်ဟဲဘူးထီၣ် ဘူးထီၣ်နၤ တဘျီဖိန့ၣ် တၢ်ပာ်ထီၣ်လၢဘီၣ်သိၣ်ဖးတံၢ်တဒုနၤဧၢ, ဝဲ အတၢ်ပာ်ထီၣ်လၢဘီၣ်သိၣ်ဖးတံၢ်တဒုန့ၣ်န့ၣ် နကိးပသူလီၤပာ်တီၤနၤဧၢ, ပှၤဖးပျဲၢ်န့ၣ် ခးလီၤဝဲတဒုယံာ်လီၤ, ခးဝဲဒီးတခးဝဲက့ၤဘၣ်နၤ, အဝဲကွၢ်ဝဲဒီးဘီၣ်သိၣ်တဒုန့ၣ်, ဝဲတဘျီန့ၣ် ဘီၣ်သိၣ်တဒုန့ၣ် ကိးပသူလီၤပာ်တီၤတဘျီဖိန့ၣ် နတၢ်လၢအဝဲခီဒီးနၢ်ဟူဝဲလၢဆၣ်ဖိကီၢ်ဖိကျိာ်ဧၢ အဝဲနၢ်ပၢၢ်ဝဲန့ၣ်ထံဧါ, အဝဲနၢ်ပၢၢ်ဝဲန့ၣ်န့ၣ် နဘီၣ်သိၣ်တဒုန့ၣ် တမ့ၢ်လၢဟဲထီၣ်လၢကအံးတၢ်သူၣ်ဂဲၤဖးခုတမ့ၢ်ဘၣ်, အဝဲပှၤဟဲကိးပသူလီၤပာ်တီၤန့ၣ်ဒ်သိးလၢ ပလိၣ်ဘၣ်တၢ်မၤစၢၤနၤဧၢ, နပှၤ တဲဧၢ, လိၤကိၢ်အူလိၤကိၢ်ကဖး စုဆါခီၣ်ဆါ ပှၤမၤတပ့ၢ်မၤတပီလၢၤဘၣ်, မၤစၢၤဘၣ်ယၤထံမီၤနၤ ဝဲဝဲထီၣ်ကိးပသူလီၤပာ်တီၤတဲဒၣ်ယၤန့ၣ်တဘျီဖိဒီး, မ့မ့ၢ်လၢကစီၤပၤဖိခွါန့ၣ် ကွၢ်ယၤခီ ယၤခီ အပှၤဘီၣ်သိၣ်ဒုတမ့ၢ်လၢဘီၣ်သိၣ်လၢအအၢအသီမုၢ် နတၢ်လိၣ်ဘၣ်တၢ်မၤစၢၤလီၤမုၢ်, တဘျီန့ၣ်န့ၣ် ဘီၣ်သိၣ်ဒုန့ၣ်တၢ်ကွၢ်ထံအဆံးလီၤ. ဘီၣ်သိၣ်ဒုန့ၣ်တၢ်ကွၢ် ကွၢ်ဝဲစီၤပၤဖိခွါန့ၣ် ဘၣ်ဒီးဘီၣ်သိၣ်တဒုန့ၣ် ကပလၢၢ်ဘၣ်ဝဲက့ၤယၤသု, နီၢ်လၢကစီၤပၤဖိခွါန့ၣ် ကဲဝဲပှၤကညီလၢပှၤသူၣ်ဂ့ၤသးဝါတဂၤလီၤ. တဘျီန့ၣ် ဘီၣ်သိၣ်တဒုန့ၣ် တၢ်တဲဝဲတၢ်ဒုတပျံၤအီၤက့ၤဘၣ်နၤ, အတၢ်ဟဲဝဲကၠီၤကျဲၤ ကၠီၤကျဲၤ ဟဲဝဲဘူးထီၣ် ဘူးထီၣ်နၤ, တဘျီန့ၣ် ဖးပျဲၢ်န့ၣ် သူၣ်ထီၣ်က့ၤဝဲအပျၢ်ဃဲၤဃဲၤဝံၤဒီးလၢချၢဃံန့ၣ် နတုၤလၢဘီၣ်သိၣ်တဒုန့ၣ် ဟဲတုၤထံၣ်န့ၣ် ပှၤဘီၣ်သိၣ်တဒုန့ၣ် လီၤအီကြၢးမးမ့ၢ်နၤကရီဘီ တၢ်ပညိၣ်ဒီးတၢ်စုနၤဧၢ, ဖးပျဲၢ်ကွၢ်ဝဲယၤခီ ယၤခီ, ဘီၣ်သိၣ်တဒုတၢ်တဲတသ့လၢၤဘၣ်, လိၤဖူညူကဖီညီလၢာ်မုၢ်လၢာ်ကးကၢ်တၢ်, တဘျီန့ၣ်ကွၢ်ဝဲလၢအစုညါသးန့ၣ် ပှၤမ့ၢ်ချံကနၤ မ့ၢ်ပျၢ်ကနၤ မ့ၢ်ဃဲၤလီၤအဒီလီၤသ့ၣ်ညါဘၣ် အတၢ်ဘၣ်ဆူဖဲန့ၣ်ဘၣ်ဆဲးဖဲန့ၣ်နၤဧၢ, နဖးပျဲၢ်ကွၢ်ဝဲဒီးသးကညီၤဘၣ်ဝဲက့ၤ, တဘျီန့ၣ်ဒီး ဟဲဒုတမံၤလၢဟဲခီလီၤက့ၤဘၣ်, ဒ်သိးလၢသ့ၣ်ဂံၢ်ဝၣ်ဂံၢ်ကသံၣ်ကသီန့ၣ် အတၢ်အိၣ်က့ၤ, တဘျီန့ၣ်ဒီးပမ့ၢ်တဲလၢအဖုၣ်န့ၣ် အဝဲဒုပှၤကူဆါယါဘျါဝဲဘီၣ်သိၣ်တဒုန့ၣ်လံ, ဘိၣ်ဘံန့ၢ်ဝဲဒၣ်အစုအခီၣ်ထဲးက့ၤန့ၢ်ဝဲဘၣ်ဃးလၢချံကနၤ ပျၢ်ကနၤ ဘီကနၤ ဃဲၤလီၤကွၢ်လီၤတလၢန့ၣ် ဝဲဖးပျဲၢ်ကူဆါယါဘျါဝဲဘီၣ်သိၣ်တဒုန့ၣ်လံ, နကူဒီးကူ ကူဒီးကူတုၤလၢ ဘိၣ်ဘံဘိၣ်လဲဝဲဝံၤခဲလၢာ်ခဲဆ့ဘျီန့ၣ်, နပှၤ ပမ့ၢ်တဲလၢအဖုၣ်န့ၣ် တၢ်ဒုးကတ့တၢ်တသီဖဲန့ၣ်ခံသီယၤသု, နီၢ် ပတတဲဝဲက့ၤဘၣ် ပတဲလၢအဖုၣ်လီၤ. အဃိန့ၣ်ဒီးဘီၣ်သိၣ်တဒုန့ၣ် ပှၤတၢ်ကိညၢ်လီၤနၤဧၢ, ပှၤတုၤလၢဘီၣ်သိၣ်တဒုန့ၣ် ပှၤကိညၢ်လီၤဘျါတဘျီဒုန့ၣ်, ဘီၣ်သိၣ်တဒုန့ၣ် ပှၤတၢ်တနံၤန့ၣ် အဝဲပကွၢ်ထီၣ်စီၤပၤဖိခွါတၢ်နမဲာ်န့ၣ်, နတဲပှၤခွါဧၢ တၢ်လၢနၤတဂၤဒု နကဲဝဲပှၤကညီလၢ ပှၤသူၣ်ဂ့ၤသးဝါလီၤမုၢ်, ပှၤဟဲလီၤဖဲသးတၢ်လီၢ်တၢ်ကျဲဖဲန့ၣ် ခူပူၤပှၢ်ပူၤ ပှၤမုၢ်သီထိပှၤဒိးပှၤယီၣ်ပူၤန့ၣ်နီၤ ပှၤဟဲလၢပှၤကမၤသံသးအဂီၢ်, ပှၤဟဲလၢပှၤကဒုးသးပှၤကမၤန့ၢ်သးအဂီၢ်, ပှၤဟဲလၢချံဟဲလၢပျၢ်ဟဲလၢခ့ဟဲလၢပှၢ်, ပှၤဟဲကူၣ်ဟဲဆဲးဟဲမၤသးအဃိန့ၣ်ဒီး ပှၤသးဒုးသးဘၣ်မၤဆၢက့ၤပှၤညီက့ၤလီၤ. ဒီးမ့မ့ၢ်လၢနၤတဂၤအံၤန့ၣ် တခီမ့ၢ်လၢနဟဲယီၢ်လီၤသးတၢ်လီၢ်တၢ်ကျဲ သးတပလၢၢ်ဘၣ်တၢ်ကိၢ်တၢ်ဂီၤအကၠိဘၣ်. အဃိန့ၣ်ဒုးပှၤ တၢ်ဘျုးလီၤနီၤ လၢနကူဆါယါဘျါနမၤစၢၤသးန့ၣ်န့ၣ်, အဃိန့ၣ်ဒီးကဲ နဘျုးနဖှိၣ်ဒုန့ၣ် သးတသးပ့ၤနီၣ်ဘၣ်. အဃိန့ၣ်ဒီးတတဲအီၤကဲခွါဧၢ, နမ့ၢ်လဲၤတၢ်ဆူညါခီဒုန့ၣ် နမ့ၢ်လိၣ်ဘၣ်တၢ်လိၣ်ဘၣ်လီၤဒီး ဒီးတၢ်ကီတၢ်ခဲမ့ၢ်ဘၣ်နၤန့ၣ်, ဒီးနမ့ၢ်လိၣ်ဘၣ်တၢ်မၤစၢၤ နမ့ၢ်လိၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ်, ယၢၤဒီးသးမံၤန့ၣ် သးကတုၤလၢနအိၣ်တဘျီဃီလီၤ. ပှၤအၢၣ်လီၤလီၤဝဲသးဒီး ပမ့ၢ်တဲလၢအဖုၣ်န့ၣ်န့ၣ် ဘီၣ်သၢတဒုန့ၣ်ဒီး တဲဒၣ်ဒီး ဖဲန့ၣ်တဘ့ၣ်အဖိလီၤဒုဒီး မ့ၢ်တဲဒၣ်လၢတၢ်ဘၣ်တၢ်န့ၣ် တၢ်သူတၢ်ပိာ်ယၤသ့ ဒီးတၢ်တဲကဒီးဝဲဘီၣ်သၢတဒုန့ၣ် တမ့ၢ်ဘီၣ်သၢထးမဒါ easy ပရဲဘၣ်နၤဧၢ. ဘီၣ်သၢတဒုန့ၣ်တဲဝဲဒၣ် ပှၤ ကဲဝဲပှၤပှၢ်တဘ့ၣ်န့ၣ်န့ၣ် ကယဲၢ်မ့ၢ်ဘီၣ်သၢဖဲန့ၣ်ခဲလၢာ်န့ၣ် အကဲဝဲဘီၣ်သၢတဒုန့ၣ် ကစီၤပၤနၤဧၢ. ဘီၣ်သၢတဒုတဲဝဲကညီကျိာ်ဘၣ်လီၤ စ့ဒံး ဒီးဘီၣ်သၢတဒုန့ၣ်တဲဒၣ်ဒီးတဘ့ၣ်အဖိဒီးဘီၣ်သၢတဒုန့ၣ်က့ၤလၢတပီၢ်ကျါဒီးခံကဒၢလီၤမး ဘျီန့ၣ်ကစီၤပၤဖိခွါတဂၤန့ၣ် ဝံထီၣ်ကဒီးဝဲထၢၣ်ဖိမိၢ်ဖိ ဝံထီၣ်ဒီးဝဲချံဖိပျၢ်ဖိတၢ်ဖိတၢ်လံၤဒီး ဖးပျဲၢ်န့ၣ် ဆိဒီးဃိလၢလဲၤကဒီးဝဲဆူညါန့ၣ် အဝဲလဲၤ လဲၤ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  ပမ့ၢ်တဲလၢအဖုၣ်န့ၣ် နပှၤလဲၤဝဲဒုး တဘူၣ်သးနၤကၤနၤဘၣ်. ပှၤတဘျီန့ၣ်လဲၤဝဲတုၤကဒီးလၢ တၢ်လီၢ်တတီၤနၤဧၢ. တဘျီန့ၣ်န့ၣ် တၢ်လီၢ်တတီၤန့ၣ်တဲဝဲဒၣ်ပှၤ ကွၢ်ဝဲန့ၣ်တဲတသ့လၢၤဘၣ် ထံဃ့နိဃ့သ့ၣ်ဃ့ဝၣ်ဃ့ ထိၣ်တပှ့ၤလံာ်တပှ့ၤ ထိၣ်တကီလံာ်တကီန့ၣ် အဃိန့ၣ်ကစၢ်ဒုးကွၢ်ဒီးယၤခီ ယၤခီ ပှၤ ဟ့ တၢ်ကိၢ်တၢ်ကဲဒၣ်လဲာ် နဖးပျဲၢ်ထီၣ်ဒီးဝဲအထံလံနၤဧၢ. အီဝဲထံဖဲန့ၣ်တမူခံမူနၤ အထံဒုးအတၢ်အိၣ်ဒီးဒီကပီၤညါက့ၤ ဒီးတၢ်ဟဲလၢဝဲကျဲဒုး ပကတဲလဲၣ် ဟဲဒၢပာ်လဲၤပာ်ဝဲယၤသ့ တဘျီန့ၣ်တဘ့ၣ်အဝဲလၢနၤဧၢ. အဝဲနၢ်ဟူဝဲလၢ တၢ်ကလုၢ်သီၣ်ဒၣ်ဝဲနၤ အၢ မၤစၢၤက့ၤ ပကသံလီၤ မၤစၢၤက့ၤန့ၣ် နတၢ်ကိးပသူ ပှၤတမ့ၢ်ကိးပသူ တၢ်ကလုၢ်တခါဘၣ်နၤဧၢ. သီၣ်ညါမးဒီဒူၣ်ဒီထၢနၤဖှ့ ဖးပျဲၢ်ဆဲးနၢ်ကုလံနၤဧၢ. ကစီၤပၤဖိခွါတဂၤန့ၣ် ဆဲးထီၣ်နၢ်ကုကနၣ်ဝဲအံၤအံၤဖုသလး ပှၤကိးတခါမ့ၢ်ပှၤကူပှၤကညီဟး ဒီးကိးပသူတထံၣ်န့ၣ် လီၤဂာ်ဒ်သိးဒီး နပှၤကသံနပှၤအိၣ်ဝဲတသ့လၢၤဘၣ်. ဖးပျဲၢ်ဒီနၢ်ကုလံ နဒီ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 တဘ့ၣ်အဝဲန့ၣ် အဝဲတိဝဲလၢတၢ် နီၢ်ကစၢၢ်ထီၣ်ထီဖိတဖျၢၣ်နၤဧၢ, တၢ်ထီၣ်ထီတခါန့ၣ် တမ့ၢ်အကၠိမိၢ်ဒိၣ်ထဲန့ၣ်ညါက့ဘၣ်. တဘျီန့ၣ်ဒီး ဖးပျဲၢ်လဲၤကနၣ်အတၢ်ကိးသီၣ်ဖဲန့ၣ်တခါဒီဒူၣ်ဒီဂီၤနၤ, လဲၤဘူးထီၣ်ဘူးထီၣ်လဲၤလဲၤတုၤဒံးဧၢ, ဖးပျဲၢ်ဖုး မၤဆၢဖုးဒီး အဝဲထံၣ်ဖုးပသံလၢတၢၢ်တကူသ့န့ၣ် နမ့ၢ်တၢၢ်ဒုးမ့ၢ်တၢၢ်မဒုမ့ၢ်လၢသ့ၣ်ညါဘၣ်, အိၣ်ညါမးဒီးပျံၤကဒံပြီကဒီးဒီဒူၣ်ဒီထၢန့ၣ် သုသ့ၣ်ကိးပသူန့ၣ် မၤစၢၤက့ၤ မၤစၢၤက့ၤနၤ. တဘျီန့ၣ်ဒီး စီၤပၤဖိခွါန့ၣ် ကွၢ်တၢ်ယၤခီ ယၤခီဒီးတၢၢ်တကျါန့ၣ် နပှၤ စီၤပၤဖိခွါဒ်သ့ၣ်ညါဝဲလံ ဘၣ်ဒီးတၢၢ်တရၢဒုး ကလီၤဒိသးဝံၤဖးဒိၣ်ညါသၢ နဃုအီထံဃုအီနိဃုအီတၢ်အီၣ်တၢ်အီတဘၣ်ဘၣ်. တဘျီန့ၣ် ဖးပျဲၢ်ထီၣ်အုးထီၣ်ဝဲအထံန့ၣ် ဖးပျဲၢ်ပာ်လီၤဝဲဖဲန့ၣ်န့ၣ် ဝဲဖးပျဲၢ်ပာ်လီၤဝဲဖဲန့ၣ် နတၢၢ်တကူသ့ၣ်ဒုး ပှၤမ့ၢ်အဘ့ၣ်လၢကထိလၢကလါညါယၤသ့ၣ်ညါက့ဘၣ်. အီဝဲစီၤပၤဖိခွါန့ၣ် ပာ်လီၤဝဲထံတခါန့ၣ်လံ. အီဒီးအီ အီတၢ်တၢၢ်ဒုးတဘ့ၣ်ပံန့ၣ်ဖိလဲၣ် အီထံတမ့ၢ်တလၢာ်ဒီခွါနီၤ. အဃိန့ၣ်ဒီး ပှၤ အီအီန့ၣ် ပာ်ဖးပျဲၢ်ပာ်လီၤဒီး မ့ၢ်ဝါတကူသ့ၣ်န့ၣ်လံ. နပှၤတၢၢ်တရၢန့ၣ် အီဝဲမ့ၢ်တၢၢ်တဘ့ၣ်န့ၣ် မ့ၢ်အီၣ်မ့ၢ်ဖှံတဖျၢၣ် တဘ့ၣ်န့ၣ်မ့ၢ်ဖှံတဖျၢၣ်နၤဧၢ. အဃိန့ၣ်ဒီး အီအီပှၤတဘ့ၣ်အဖိန့ၣ်တၢၢ်န့ၣ် န သူၣ်လီၤဘဲသးလီၤဘဲတရၢန့ၣ် တၢ်လီၤမၢ်လၢ လၢအကျါန့ၣ် တၢၢ်တဘ့ၣ်န့ၣ်တဲဒီးဝဲဒၣ်နၤဧၢ. ဟ့ ပှၤဒူလၢၢ်ခိၣ်ဖိပှၤကညီဧၢ, နပှၤပှၤပှၤဘၣ်စံးဘျုးစံးဖှိၣ်နၤတဆံးဘၣ်, နခွါဧၢ. လၢပလီၤဘၣ်လၢတၢ်သံတၢ်ပှၢ်, ပဃုအီၣ်မ့ၤတဘၣ် ပဃုအီထံတဘၣ် ပဃုအီၣ်ဆူၣ်တဘၣ် ဃုအီၣ်ဆါတဘၣ်ဘၣ်. လၢတၢ်လီၢ်တၢ်ကျဲတၢ်ကိၢ်လီၤဝဲဒုးပှၤ နၤတၢ်မး အဃိန့ၣ်ဒီး နၤဒ်န့ၣ်ကဲပှၤကညီလၢပှၤသူၣ်ဂ့ၤသးဂ့ၤလီၤ. ဒီးနကဲပှၤကညီတဂၤလၢအိၣ်ဒီးတၢ်စိတၢ်ကမီၤတၢ်ဂ့ၤတၢ်ဝါလၢတၢ်သူၣ်ကံၢ်သးလဲယဲၢ်လီၤ. အဃိန့ၣ်ဒုး နဘျုးနဖှိၣ်ဒုးဒုးပသးပ့ၤနီၣ်တန့ၢ်ဘၣ်နီၤ. ကဲ တမံၤဂ့ၤတမံၤဂ့ၤန့ၣ် နမ့ၢ်လဲၤဆူညါဒုးဘၣ်သ့ၣ်သ့ၣ်နတၢ်လဲၤကျဲန့ၣ်န့ၣ် နကတိၢ်ဒီးတၢ်ကီတၢ်ခဲလၢကမၤတံာ်တာ်နၤသ့. အဃိန့ၣ်ဒီးနမ့ၢ်တိတၢ်ကီတၢ်ခဲလၢ ကမၤတံာ်တာ်နၤတစိၤတစိၤန့ၣ် ကိးဒီးပှၤ, ကိးဒီးယၤန့ၣ် ပကလဲၤတုၤလၢနအိၣ်တဘျီဃီလီၤ. တၢ်တရၢန့ၣ်ပှၤ တုၤလၢတဲဒၣ်ဒီးစီၤပၤဖိခွါဝံၤဘျီန့ၣ် တၢ်သူၣ်တံၢ်သးတံၢ်လံ နဟးဃုအီၣ်ဃုက့ၤအဆူးအဆါလၢအဂၤဒီးခံကတၢၢ်လီၤမးဒၣ်. တဘျီန့ၣ်စီၤပၤဖိခွါန့ၣ် ဘၢထၢၣ်ဘၢစၢဘၣ်, ဘျီန့ၣ်အဝဲဝံထီၣ်ကဒီးတၢ်ဖိတၢ်လံၤဒီးလဲၤ ဒီးဆူညါန့ၣ် လဲၤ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 ဒီးတလၢက့ၤတၢ်လီၢ်ဃ့သံဃ့ထး တၢ်ကိၢ်တၢ်ဂီၤအလီၢ်တရၢန့ၣ် အဝဲလဲၤ လဲၤတဘျီအဃိန့ၣ်ပှၤ နထီၣ်ကဒီးကစၢၢ်ဖးဒိၣ်အိၣ်လၢအသီတလူၢ်နၤ, တဘျီန့ၣ်ဖးပျဲၢ်လဲၤဒီးလဲၤ လဲၤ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  ပမ့ၢ်တဲလၢဖုၣ်န့ၣ် ပှၤလဲၤတိဝဲလၢတၢ်ပျိခိၣ်တဘိန့ၣ်, တိဝဲလၢတၢ်ပျိခိၣ်တဘိန့ၣ် အဖးပျဲၢ်ဆ့ၣ်နီၤအိၣ်ဘှံးအိၣ်သါပာ်လီၤသး ကဒၢးအီထံဒၢးအီနိအီၣ်မ့ၤအီထံဒီး လၢအီၣ်မ့ၤအီထံပြီပြးပြီပြးဘၣ်ဖၢနၤလၢ တၢ်မ့ၢ်နတၢ်ကလုၢ်သီၣ်ညါ ဟဲ ယတၢ် ဟံးတက့ၢ် ဟံး ဟံးမ့ၢ်ဘူးပှၤ နဒ်သိးဒီးတၢ်အံၣ်လီၤဆီက့လီၤသးတခါက့ စီၤပၤဖိခွါကနၣ်ဒီး အ့ဟ့ မတၤဒုကလုၢ်သီၣ်ပ့လိာ်ပ့လ့တခါလဲၣ် ဘျီန့ၣ် ဖးပျဲၢ်အီၣ်ကရီညါမ့ၢ် မၠးမၠးမၠး အီၣ်ကရီညါထံကျိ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  ဝံဒီးထၢၣ်ဖိမီၤဖိဖးပျဲၢ်လဲၤ လဲၤဒီးလဲၤ လဲၤဒီးလဲၤလဲၤ လဲၤလဲၤလဲၤတဘျီဖိန့ၣ် လဲၤဝဲတုၤနၤ, အဝဲလဲၤဝဲတုၤကွၢ်တဖုမးဆၢဖုဒီး အဝဲထံၣ်လၢပှၤကညီသၢဂၤနၤဧၢ, ထံၣ်ပှၤပိာ်ခွါသၢဂၤနၤ, ပှၤပိာ်ခွါသၢဂၤန့ၣ် တဲဝဲထိလီၤသးဖးန့ၣ်လီၤနၤဧၢ, ထိမ့ၢ် Bruce Lee ဟး ရၤဘိဟး ဆ့စနီရံဟး အရၤဘိ အိၣ်ဘၣ်ဝဲသ့ၣ်ညါဘၣ် ပှၤထိလီၤသး ဖးဖးဖးပှၤ ကနိနၤကနိယၤကနိနၤဧၢ, တဘျီန့ၣ်န့ၣ် စီၤပၤဖိခွါကွၢ်ကွၢ်အၢ ဒီးပှၤသၢဂၤလၢပှၤမုၢ်သီထိအပူၤမ့ၢ်ဟးမၤကဒီးနၤလဲၣ်, တဘျီန့ၣ်န့ၣ် ပှၤအဝဲဖးပျဲၢ်လဲၤကိးနၤ ဟဲခွါ, ဝဲခွါသ့ၣ်, လၢန့ၣ်သၢဂၤအိၣ်ပတုာ်ရီနၤ, ကွၢ်ထံကွၢ်ကညီတဂၤနၤ, တဘျီန့ၣ်စီၤပၤဖိခွါန့ၣ် ကဒီးခွါသ့ၣ် နသုမၤမတၤဒ်လီၤ, ပှၤသၢဂၤန့ၣ်တဲအီၤ ဒီးခွါ နတကျ့ဘၣ် ပမၤမတၤဒု ပမၤမတၤလီၤ ပဂုာ်လီၤတၢ်ဒီး စီၤပၤဖိခွါတဲအီၤ ဒီးခွါ နသုဂုာ်လီၤမတၤလီၤ, နသုဘၣ်ကနိအံၣ်လီၤဆီက့လီၤမး နသုသးတဘၢဘၢန့ၣ်, အါခွါ, ပအံၣ်လီၤသးလၢမတၤဒုလဲၣ် မတၤဒုလီၤဒုသ့ၣ်ညါဘၣ်နၤ, အဝဲအံၤကဲဝဲနထံၣ်အံၤ တၢ်ဖိတၢ်လံၤသၢခါအံၤဒုန့ၣ်နၤ, အဃိန့ၣ်ဒီး ပှၤဝဲဒုပဂုာ်လီၤသု ပသးလီကီခဲလၢာ်လီၤ တၢ်လုၢ်ဒိၣ်ပှ့ၤဒိၣ်သု စီၤပၤဖိခွါတဲအီၤဒီးတၢ်ဖိတၢ်လံၤမတၤဒုလီၤ, ယကွၢ်ကွၢ်ထံၣ်, တဘျီန့ၣ်ဝဲထီၣ်ကွၢ်ဖဲန့ၣ် အအံၤမ့ၢ်ကပၢၤတဖျၢၣ် တဘျီန့ၣ်ဝဲပျးနီၤ အအံၤမ့ၢ်ထၢၣ်တဖျၢၣ် အအံၤမ့ၢ်ခိၣ်ဖၢၣ်တဘ့ၣ်, စီၤပၤဖိခွါကွၢ် စီၤပၤဖိခွါနံၤညါ ခွါသ့ၣ်, နသုအံၣ်လီၤဆီက့လီၤသးတဲ လၢကျိၣ်ဖိစ့ဖိအဃိဒီးသးတတဲဘၣ်, နသုအံၣ်လီၤဆီက့လီၤသးဂုာ်ဘံဘါလီၤသးတဒ်အပှၤမ့ၢ်လၢကပၢၤ, တၢ်ကျၢန့ၣ် နမ့ၢ်သးလီလၢကခူကဝ့ၢ်န့ၣ် ဒီဒူၣ်နသုသးမၤမတၤလဲၣ်ဟါ သၢဂၤန့ၣ်ကွၢ်လီၤမဲာ်မိၢ်လံၤမိၢ်လံၤအါ, ခွါနဟးတဲကြီတၢ်ဒ်မ့ၢ်ဝဲလဲၣ်လၢ နခူနဝ့ၢ်အိၣ်ဒီဒူၣ်ညါအီၤ, အိၣ်ဒီဒူၣ်ဝဲသု, ကပၢၤပှၤဖီၣ်မ့ၤလၢအပူၤကလီဒီး ပှၤဖီၣ်တၢ်ဒီးထၢၣ်နဟးဝံၤ မ့ၢ်သးလီလၢသးခူသးဝ့ၢ်န့ၣ်အိၣ်ရၣ်, သးဆိကမိၣ်ဒုတအိၣ်ဘၣ်နၤခွါ, အအိၣ်သုနၤ, အနၤညံညါညံတဘျီဝဲလီၤဒ်န့ၣ် နပှၢ်လၢနသၢဂၤတဲအါခွါ, တၢ်လၢကပၢၤတၢ်တရၢတဒ်သိးလၢနတဲတရၢန့ၣ်ဘၣ်, ကပၢၤတဖျၢၣ်အံၤနလိၣ်ဆိကမိၣ်ဆံးဝဲလဲၣ်, မ့ၢ်ဘၣ်ဃးလၢတၢ်အီၣ်တၢ်အီကသူဘံၣ် ကသူဝံၣ်ဟီၣ်ဝီၤဘီၣ်ဘံၣ် မိၢ်သးအီၣ်တုၤလၢညါထံတၢ်ဒီးအုၣ်အပကၠီမးအိၣ်ဒံး, ညါအံၤဘၢသ့ၣ်အိၣ်ခဲလၢာ်လီၤ. အဃိန့ၣ်တဒ်သိးနကပၢၤဘၣ်, နဘၣ်ဖီၣ်အီၤတ့ၢ်အီၤဒၣ် တၢ်ရၢနတဲဒီးတၢ်ဟဲဒီးတၢ်လီၤ. မ့ၢ်ယၤနၤခွါ, မ့ၢ်ဝဲသုနၤ တဘျီန့ၣ်ပှၢ်ဖးပျဲၢ်တဲဝဲကဲ, ဆီညၣ်ဘၢဟဲထီၣ်တထံၣ်, ဘၣ်ဘျီကပၢၤပူၤထီၣ်မးဆီညၣ်ဘၢဖးဒိၣ်တလိၤ, ကစီၤပၤဖိခွါကွၢ်ဒံးဝ့ၢ်သံသူၣ်က့ၤ, ဖုတလးဝါတဟဲအီၤဝ့ၢ်, စ့တံဒီး နတၢ်လိၣ်ဖီၣ်မ့ၤလၢၤဘၣ်ဒီး, ဃးအံၤဟံးမးဘၣ် စ့လီၤဝဲန့ၣ်ဒုးလိၣ်ဖီၣ်တၢ်ဘၣ်, ယဲဒီးဒုးဟဲတုၤခဲလၢာ်ဒီး, ဘျီဘျီစီၤပၤဖိခွါန့ၣ် ဒီးမ့ၢ်ကဲနတၢ်န့ၣ် စ့တံမးနီၤခွါနီၤ, စ့ဝဲသု, ကဲ ဒီးမ့ၢ်ကဲနတၢ်န့ၣ်လၢနခိၣ်ဖၢၣ်လၢနထၢၣ်လီၤန့ၣ်မ့ၢ်မနုၤဒ်လီၤ မ့ၢ်ဘၣ်ဃးလၢထၢၣ်တဖျၢၣ်ဒ်လိၣ်နတဲဘၣ်, တၢ်ထၢၣ်တဖျၢၣ်တမ့ၢ်ဒ်သိးထၢၣ်လၢနဟးဝံဘၣ်မုၢ်ဘၣ်လၢ်တကျါန့ၣ်ဘၣ်. ထၢၣ်တဖျၢၣ်န့ၣ် နတၢ်လီၢ်လၢနဆၢလဲၤတုၤန့ၣ် နဝံထီၣ်နထၢၣ်န့ၣ် နတဲအီၤကဲထၢၣ် လဲၤဆှၢယၤတုၤဖဲနတၢ်လီၢ်ဖဲန့ၣ်ဖဲန့ၣ်, နဘံၣ်လီၤနမဲာ်န့ၣ် လဲၤတုၤတဘျီဃီလီၤနၤ. ဟ့ မ့ၢ်ဘၣ်လီၤခွါ, မ့ၢ်ဝဲသုနၤ, ကွၢ် စီၤပၤဖိခွါကွၢ်ဒီးယၤခီယၤခီကမ့ၢ်သုနၤ တဘျီန့ၣ်တဲအီၤဒီးခွါ, မ့ၢ်ကဲလၢနခိၣ်ဖၢၣ်တဘ့ၣ်န့ၣ်မး, ခိၣ်ဖၢၣ်တဘ့ၣ်ဒ်လိၣ်တဲဝဲလဲၣ်ခွါ, ဘၣ်ဃးလၢထူဖိလွဲဖိကျိၣ်ဖိစ့ဖိတၢ်ဃံတၢ်လၤတၢ်မတၤဒုမတၤဒုလဲၣ်သ့ၣ်ညါဘၣ်, တၢ်လၢနသူၣ်လီၤကီသးလီၤကီန့ၣ် နယၢၤထီၣ်တၢ်န့ၣ်တုၤဒၢလီၤ. ခွါ, မ့ၢ်ဘၣ်လဲၣ်, မ့ၢ်ဝဲသုနၤ, တဘျီန့ၣ် ပှၤစီၤပၤဖိခွါန့ၣ် နးနးတနးနးကဲ, ထူဖိစ့ဖိ နသုဟဲလီၤတထံၣ်, တၢ်ဘံယၤဖိန့ၣ် တၢ်မဲာ်ညါန့ၣ် ထူလီၤတဲာ်က့လီၤတဲာ်သီၣ်ညါရ့ရၣ်ရ့ရၣ်ရ့ရၣ်ဝ့ၢ်, ကစီၤပၤဖိခွါကွၢ်ဒံးကိာ်ပူၤအီၤ, ပှၤသၢဂၤအံၤ ပှၤသူပှၤပှီၤဧါဝဲ, တဘျီဖိန့ၣ်, ကဲထူဖိလွဲဖိ က့ၤထီၣ်က့ၤထီၣ်က့ၤထီၣ်, ထူဖိလွဲဖိသ့ၣ်တဖၣ်န့ၣ် က့ၤထီၣ်လီၤမးလၢယီၤ, ပှၤတဘျီလီၤဒ်န့ၣ် ကစီၤပၤဖိခွါန့ၣ် ကွၢ်ဝဲယၤခီ, ယၤခီ နတၢ်ကိးလဲၤဝဲဒၣ်နီၤခွါသ့ၣ် နတၢ်လုၢ်ဒိၣ်ပှ့ၤဒိၣ်တဘၢဘၢညါဒုး, ဒီးနတၢ်အံၤနသုသၢဂၤညါဒီး, ဒီးအိၣ်သၢခါဒီးဟံးတဂၤတခါတဂၤတခါဝံၤယၤနတၢ်န့ၣ်, အါ, တသ့ဘၣ်တသ့ဘၣ် တၢ်တရၢန့ၣ် အဆိန့ၣ်ကဲဝဲတဆိဃီလီၤ. တၢ်တဆိဃီဒီးပှၤကဘၣ်ဟံးဝဲတဂၤလီၤ. အဃိန့ၣ်ဒီးဝဲပအိၣ်သၢဂၤဒီး ပအံးလီၤပသးန့ၣ်, ခီဖျိလၢတၢ်ဂ့ၢ်ကါအံၤအဃိလီၤနၤ. တဘျီန့ၣ်ပှၤသၢဂၤန့ၣ် တဲအီၤဒီး ခွါ, မ့ၢ်ကဲတမံၤဂ့ၤတမံၤဂ့ၤ မ့ၢ်နပူၤဝးဒွးကွၢ်န့ၢ်ဝဲတထံၣ်, ပဝဲသၢဂၤအံၤကထံးကတၢၢ်ဒီးပှၤဖဲလဲၣ်တဂၤလဲၣ်နၤ ဒ်သိးလၢပကန့ၢ်ဘၣ်တၢ်သၢမံၤအဂီၢ်န့ၣ်. စီၤပၤဖိခွါကွၢ်သုသ့ၣ်ယၤခီ, ယၤခီဘျီ စီၤပၤဖိခွါတဲအီၤ, အခွါဧၢနၤ, မ့ၢ်တၢ်န့ၣ်ပာ်ဒ်သးဒ်သးတသ့ၣ်ညါဘၣ်နၤ ဘၣ်ဆၣ်သနာ်က့ဒုး သးကတဲလီၤတံၢ်နသုတၢ်တမံၤနၤ တၢ်ပှၤကညီလၢမ့ၢ်ကြၢးမ့ၢ်ဘၣ်ဒီးတၢ်တခါဒ်န့ၣ်နၤ, ကဘၣ်မ့ၢ်ဝဲပှၤကညီလၢပှၤဖျဲးဒီးနၤဧၢ, အဃိန့ၣ်ကဲ သုကမၤဒ်သိးယတၢ်တဲဧါ သုမ့ၢ်မၤဒ်သိးတၢ်တဲဒ်န့ၣ်နၤ ဘၣ်သ့ၣ်သ့ၣ်ဒ်ပှၤလၢဖျဲးတဂၤဒ်ကန့ၢ်ဘၣ်လီၤ. အါ သုသ့ၣ်သးကန့ၣ်ကဲ မၤဝဲသု မၤဝဲသု ခွါကဲကဲ တဲထံၣ်တဲထံၣ်မနုၤဒ်လီၤ. တဘျီန့ၣ်ကစီၤပၤဖိခွါန့ၣ် သူထီၣ်ဝဲအပျၢ်တဘိနၤ, ကဲခွါ, နသုသၢဂၤဒ်န့ၣ် နသုရဲၣ်လီၤသးဖဲန့ၣ်တရဲၣ်တဲတဲနီၤ, တကခးဒီးယပျၢ်တဘိန့ၣ် တကခးလီၤ. ပှၤလၢဖီၣ်ဝဲမ့ၢ်ချုးတဂၤဒ်န့ၣ်, လူၤဝဲမ့ၢ်ချုးဖီၣ်ဝဲမ့ၢ်န့ၢ်တဂၤဒ်န့ၣ်, ဟဲက့ၤကၠီၣ်မ့ၢ်တုၤလၢယအိၣ်ဒုးပျၢ်တဘ့ၣ်န့ၣ် အကဲဝဲဒၣ် ပျၢ်တဘ့ၣ်ဝဲလၢ တၢ်သၢမံၤန့ၣ်ကဲဝဲနသုတၢ်လီၤ. အပှၤလၢန့ၣ်သၢဂၤဒုးအလါ ကနၣ်ဝဲဒၣ်ဘၣ်ခိၣ်ထံခိၣ်မီၤပဲ တဘျီဘျီန့ၣ် တဲအခွါ မ့ၢ်ကဲန့ၣ်ခးကွၢ်ဒံးခးကွၢ်ဒံး, ကစီၤပၤဖိခွါပညိၣ်သူထီၣ်ဝဲအပျၢ်တစဲးဖိနၤ, ကစီၤပၤဖိခွါပညိၣ်သူထီၣ်ဝဲအပျၢ်တစဲးဖိ ဒီးလီၤချံလဲၤဖၠူ, သုသ့ၣ်သၢဂၤန့ၣ် လဲၤကံၣ်ညါထူၣ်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  ပှၤလၢအကျါန့ၣ် ဖီၣ်ဝဲချုးတဂၤနၤဧၢ, ပှၤဖီၣ်ဝဲချုးတဂၤန့ၣ် ဟဲက့ၤကၠီၣ်ညါ ယန့ၢ်ဘၣ်လံ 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 ဟူ သးခုဝဲ, စီၤပၤဖိခွါတဲအီၤ ဟဲ န့ၢ်ဘၣ်ဒံးဝဲလဲၣ်ခွါ, တၢ်န့ၣ်တမ့ၢ်သးခးမူၤနီၤဒံး, တၢ်လၢနကမၤတၢ်တမံၤမံၤ နကဘၣ်မၤလီၤတံၢ်လီၤဆဲးယသု, သးနဲၣ်ပၠးသုအဒိအတဲာ်လီၤနၤဧၢ, နဲၣ်ပၠးဝဲအဒိအတဲာ် ဆိကမိၣ်သးလၢ နစးတနီၢ်ကီၢ်လံဟီဒီး, စးတနီၢ်ကီၢ်ဒ်တစးတနီၢ်ကီၢ်ဒံးဘၣ်, သးခးစးကွၢ် ကံၣ်ကၠးတစဲးဖိလီၤမး, တဲဝဲအဃိန့ၣ်ဒီး နသုဒုး သးကခးကဒီးနတဝီ, သးကခးဒီးဝဲဒုးန့ၣ် ပှၤလၢဖီၣ်ဝဲမ့ၢ်ချုးလူၤဝဲမ့ၢ်န့ၢ်တဂၤဒုး တၢ်သၢမံၤန့ၣ်ဒုးကဲဝဲတၢ်တပှၢ်တၢၢ်လီၤ. သုသ့ၣ်သၢဂၤန့ၣ်မၤဘၣ်နၤ, ကဲလံ မ့ၢ်ကဲန့ၣ်ခွါ ဆဲးဃီ, စီၤပၤဖိခွါန့ၣ် ပာ်သူထီၣ်ဂံၢ်လၢလၢာ်လၢာ် ပြံခံပူၤလၢဘၣ်ဘၣ်ဒံးချံပှဲၤခံပူၤန့ၣ် ပှၤဖးပျဲၢ်ပာ်သူထီၣ်ဝဲချံတဘ့ၣ်န့ၣ် ယူၤထီၣ်ဝဲလၢအ့ၣ်ကီၢ်လီၤလၢကတၢၢ်ကြၢးန့ၣ် ပှၤတဘျီန့ၣ် ဖးပျဲၢ်ပညိၣ်လၢ နတၢ်ပာ်ဖီန့ၣ်လဲၤမး လၢလဲၤတဘျီဃီန့ၣ် သုသ့ၣ်သၢဂၤန့ၣ် လဲၤလူၤညါထူၣ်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  လူၤဒီးလူၤ, လူၤဒီးလူၤနၤဧၢ, ပှၤလူၤတပှၢ်တၢၢ်ဝဲ ကစီၤပၤဖိခွါတဂၤခးချံထံၣ်ဝဲအခံပူၤလဲၤဖဲန့ၣ်ဒီး သုသ့ၣ်လူၤတပှၢ်တၢၢ်န့ၣ် ဘၣ်တၢ်တဲမ့ၢ်မဲာ်ကျိၤနါကျိၤလဲၤကတုၤလၢမုၢ်အိၣ်လါပူၤပျဲၢ်သ့ၣ်ညါလၢၤဘၣ်. ကစီၤပၤဖိခွါန့ၣ်ဒီး တၢ်ဆိကမိၣ်ယၤလၢ ပှၤဖိသၣ်တၢ်လိာ်ကွဲ ထမဒါအံၣ်စံးပြဲးအသး ပမၤလိတၢ်ကူၣ်ဘၣ်ကူၣ်သ့တရၢဒ်လူၤလၢအနံၣ်လၢကကွဲၢ်ကဘီလူၤချုးဝဲလဲၣ် ပခးချံဒုးဖျိတုၤလၢဖုရမုၢ်သၣ်ခိၣ်သ့ၣ်ညါမး ပှၤ တၢ်တဲဝဲကစီၤပၤဖိခွါခိးဝဲတဘျီဧါ ကနၣ်ပှၤသၢဂၤန့ၣ်ဒုး တၢ်လဲၤလူၤချံဘိပျၢ်ဘိတဟဲက့ၤလၢၤဘၣ်ယဲ. ကစီၤပၤဖိခွါထးအုးထီၣ်ဝဲမုၢ်ပှၤကပၢၤပှၤလီခီပှၤဒူပှၤကဲသ့ၣ်ညါဘၣ်နၤ. တၢ်ဖိတၢ်လံၤသၢမံၤန့ၣ် စီၤပၤဖိခွါဝံဒီး စီၤပၤဖိခွါဟံးဒီးကဲ ဒီးစီၤပၤဖိခွါတၢ်န့ၣ် ဝါ ဘျီန့ၣ် စီၤပၤဖိခွါန့ၣ်လဲၤကဒီးနၤ မ့မ့ၢ်လၢသုသ့ၣ်သၢဂၤန့ၣ် တၢ်တဲဝဲပှၤတတဲဖျါဝဲလၢၤဘၣ်. လူၤဝဲဒုးဘၣ်ဒီးကလူၤဝဲတုၤလၢခိၣ်သးဃံ ဝါယါယၤသု ဒီးမ့မ့ၢ်ကဒီးလၢ ကစီၤပၤဖိခွါန့ၣ် ပှၤနၤဝဲလဲၤဒီးလဲၤ လဲၤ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  ပမ့ၢ်တဲလၢအဖုၣ်န့ၣ် နပှၤလဲၤဝဲတုၤလၢပှၤကီၢ်အဂၤတကီၢ်လၢ အဝဲမံမီၢ်ဝဲကီၢ်မုၢ်ထီၣ်တကီၢ်န့ၣ်န့ၣ် ဒီးတုၤလၢ လဲၤဝဲတုၤတဘျီဒ်န့ၣ် ဖးပျဲၢ်ကွၢ်ထံၣ်န့ၣ် နအီပီအီပီအီပီအရီၣ်အရီၣ်ခိၣ်ခံဝ့ၤဝီၤ ဟံၣ်ဟူးပျၢ်ထီ နမ့ၢ်မုာ်ထီၣ်လဲၤမုာ်နုာ် နမ့ၢ်မုာ်နုာ်လဲၤမုာ်ထီၣ်နၤဧၢ. ဝါ ဖးပျဲၢ်ကွၢ်ဒံးအပှၤပှၤခူပှၤဝ့ၢ်တရၢဒုးလဲၤဒိၣ်မ့ၢ်ဒံးအပၢ်ခူအဝ့ၢ်န့ၣ်နၤဧၢ. အဃိန့ၣ်ဒီးအဝဲကွၢ်လီၤသး သးတၢ်မံမီၢ်လၢ ညါခီၣ်ထံးခီၣ်ဘိခီဒုးဒီးသးမံမီၢ်ဘၣ်လၢ သးလဲၤအိၣ်လၢမုၢ်ဂၤမုၢ်ကမဲတဂၤန့ၣ်အဒၢးဧၢ ယကဃုညီထံၣ်ဧါ. အဘျီန့ၣ်ဖးပျဲၢ်န့ၣ်ဃု ဃုဒီးဃု ဃု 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 တဘျီဖိန့ၣ် ပှၤထံၣ်ညီဝဲက့ၤနၤဧၢ အတၢ်အိၣ်လၢ ပှၤကီၢ်ဃၢၤပှၤဝ့ၢ်ဃၢၤဆးကျါန့ၣ် ပှၤတၢ်အိၣ်လၢ တၢ်လူၢ်ကပၤနၤဧၢ တၢ်ပၢၢ်ဒုးပၢၢ်ယံာ်လီၤ တဲဝဲဒၣ်. ပှၤနၤဝဲတဘျီဒုန့ၣ် နၤ လဲၤတုၤဝဲလၢပှၤဒၢးခီၣ်ထံးကီၢ်, ဝဲမုၢ်ဂၤ, ဝဲမုၢ်ဂၤ, မတၤတဂၤလီၤ. ယၤလီၤ ယၤလီၤ ယၤလီၤ, ဒီးတမံၤဂ့ၤတမံၤဂ့ၤ လဲၤထီၣ်ဟးအိၣ်ကိးနၤသ့ဧါနၤ. သ့ဝဲသ့ သ့ဝဲသ့. အဝဲလဲၤ တုၤလၢလဲၤထီၣ်တုၤန့ၣ် လဲၤကွၢ်ထံနီၤ ကီးမုၢ်ဂၤမုၣ်ကမဲတဂၤ အတၢ်ဖီအီၣ်တ့ၢ်အီၣ်တၢ်မ့ၢ်မၤမတၤလဲၣ်သ့ၣ်ညါဘၣ်. မုၢ်ဂၤမုၣ်ကမဲတဂၤ ထံၣ်ဒီးပှၤခိၣ်ပှၤမုၢ်န့ၣ် နကဲ ကဲ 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 ဖိဒိၣ် ဖိဒိၣ် ဟဲထီၣ်လၢမုၢ်ဂၤတဲ, ဟဲလီၤ ဟဲထီၣ်အိၣ်ဘှံးအိၣ်သါ, လဲၤထီၣ်အီၣ်တ့ၢ်အီၣ်နီၣ်ဝံၤဘျီန့ၣ် တဲသကိးဒီးမုၢ်ဂၤမုၣ်ကမဲန့ၣ်, တဲသကိးဒီးမုၢ်ဂၤမုၣ်ကမဲလီၤန့ၣ်နၤ ပှၤတဘျီဒီးမုၢ်ဂၤမုၣ်ကမဲကၠီဒီးဖိဒိၣ် နၤတဂၤဒီးမ့ၢ်နကလဲၤနကက့ၤဒီးဖျဲၣ် နထံၣ်ဘူးထံၣ်ဘဲနီတဘျီလဲၣ်. တဘျီဒီးတဲအီၤ မုၢ်ဂၤ, ယဲဒၣ်အံၤသ့ၣ်ညါဘၣ်နၤ မ့ၢ်ကံၣ်သိးလၢ ထိၣ်ဖိလံၣ်ဖိသီဒု တုၤလၢယူၤတုၤဒံးဆ့တုၤလီၤဒု ပှၤဘၣ်ယူၤဃုကစၢ်လီၤကစၢ်ကျဲက့လီၤ. အဃိန့ၣ်ဒီးသးဝဲဒၣ်ဒီး ဒ်သိးဒီးပှၤဟံၣ်တအိၣ်ဃီတအိၣ်က့လီၤ. သးလဲၤတုၤဖဲန့ၣ် သးအိၣ်ဖဲန့ၣ်က့လီၤ. တၢ်အဃိန့ၣ်ဒီး တမံၤဂ့ၤတမံၤဂ့ၤ လိာ်ဆိကမိၣ်ဆိကမးသးဘၣ် မုၢ်ဂၤ, သးကဟဲအိၣ်ညီဒီးနၤမ့ၢ်တတဲာ်တတီၤမ့ၢ်န့ၣ် ကအဲၣ်ညီက့ၤအတၢ်သးကျိခိၣ်လၢဂုၤဂၤ ခိၣ်တလိၣ်နီတဝဲ လိၣ်ဖဲနဒၢးအံၤန့ၣ်ဒီး အတၢ်ဧၢ, ဖိဒိၣ်ဧၢ, လဲၤကွၢ်လၢပှၤခူပူၤဝ့ၢ်ပူၤန့ၣ်မး, အိၣ်ဒီးပှၤမၤသ့ အိၣ်ဒီးပှၤအိၣ်ဒီးသထ့ အိၣ်ဒီးကၠီလိာ် အိၣ်ဒီးကၠီပၤဒီး ပှၤဟ့ၣ်အီၤနၤကန့ၢ် ပှၤဟ့ၣ်အီၤနၤကန့ၢ် မ့မ့ၢ်လၢမုၢ်ဂၤဒီး နီၢ်ဆ့တဘ့ၣ်လိၤထဲနံၣ်တဝာ်ယီၤဒ့ဘၣ်, မုၢ်ကဲပှၤမုၢ်ဂၤန့ၣ် ကဲပှၤခိၣ်ပှၤနီၢ်နၤလီၤ. မၤလၢဂီၤယၢၤဘၣ်လၢဟါ မၤလၢဟါယၢၤဘၣ်လၢဂီၤလီၤ. တၢ်ဧၢ, မုၢ်ဂၤ, တဘၣ်ဆၢနီတမံၤနၤ, ပကဲပှၤကညီဖိဒ်သိးသိးလီၤ. နမ့ၢ်အီၣ်သ့ၣ်လၣ်အူ ယအီၣ်သ့ၣ်လၣ်အူ, နမ့ၢ်အီၣ်ဝၣ်လၣ်အူ ယအီၣ်ဝၣ်လၣ်အူ, နမ့ၢ်အီၣ်ဘၣ်ဒိၣ်ယအီၣ်ဘၣ်ဒိၣ်, နမ့ၢ်အီၣ်ဘၣ်ဆံးယအီၣ်ဘၣ်ဆံးလီၤ. ပှၤဖးပျဲၢ်တဲဝဲတဘျီအဃိန့ၣ် မုၢ်ဂၤမုၣ်ကမဲတဂၤဆိကမိၣ်ဧၢ, ဖိသၣ်တဂၤဒီး သးမ့ၢ်ဂ့ၤတၢ်ဆိကမိၣ်မ့ၢ်ထီၣ်ဘးတုၤန့ၣ်ဒီးဝံၤန့ၣ် တၢ်ဒီးဖိဒိၣ်ကွၢ်ဖဲနကအိၣ်န့ၣ်မ့ၢ်ကဲန့ၣ် တဘျီဘျီန့ၣ် ပှၤနၤဖီပှၤမုၢ်ဂၤမုၣ်ကမဲတဂၤန့ၣ် နတၢ်တဲဝဲပှၤဝဲဒိထီၣ်ဝဲမ့ၢ်န့ၣ် အတၢ်မံညီက့ၤလံနၤ, အတိၢ်အနၢ်ဝဲပှၤခိၣ်ပှၤတမှံက့ၤ တဘျီဒီးတၢ်အၢ ဖိဒိၣ်, အိၣ်ခိးမုၢ်ဂၤတကဲးဖိနီၤ, မုၢ်ဂၤကလဲၤလီၤလၢဝ့ၢ်ပူၤတကဲး, မုၢ်ဂၤကလဲၤပှ့ၤအီၤနီၤ ကသူဟီၣ်ဘီၣ်တကဲးဖိနီၤ. တဘျီန့ၣ် အဝဲထီၣ်ဒီးဝဲမ့ၢ်အက့န့ၣ်မ့ၢ်တသံယၤခံသံယၤသ့ၣ်ညါဘၣ် ကံၣ်လီၤလဲၣ်. လၢလဲၤတုၤအလီၢ်ခံန့ၣ် ပှၤဖးပျဲၢ်ထီၣ်ဒီးကပၢၤဝါဘီလၢာ်န့ၣ်, ထီၣ်ဒီးကပၢၤန့ၣ် နကဲ ထိညၣ် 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 ဆီညၣ် လံၤညၣ် ဘဲၣ်ညၣ် ပနၢ်ညၣ် သ့ၣ်သ့ၣ်ညါဘၣ်နၤ ဟဲထီၣ် ဟဲထီၣ် အတၢ်ဟဲထီၣ်ဒီးကသူထံဒီးဟီၣ်ဘီၣ်ထံဒီးတၢ်ဆံၣ်ဒီးတၢ်ဆၢ ပှၤတၢ်ဟဲထီၣ်န့ၣ်န့ၣ် နနၢမူနၢဃူနၢဃ့နၤဧၢ ပဂဲၤမၤဒၢးဘူးဒီဖျၢၣ်နၤ. မုၢ်ဂၤမုၣ်ကမဲလဲၤလီၤမၤတဘျီ ပှၤဟဲကစီၣ်ညၣ်ကိးဖိတဘ့ၣ် ဟဲကတီၢ်တုၤလီၤဒုး ဟဲ ဝဲ ဒီးဖိဒိၣ် နမၤတၢ်အီၣ်တၢ်အီတရၢနလဲၤဟံးဖျိး ဒီဒူၣ်ဒီဂီၤနတၢ်န့ၣ် ဝဲ အိၣ်မးဒီးတၢ်ဖံးတၢ်ညၣ်တၢ်ဒီတၢ်လၢ်ဝဲ ရၤလ့ၣ်မုၢ်ဂၤ နတၢ်န့ၣ်ဟဲ နလဲၤဟံးဖျိး စီၤပၤဖိဝဲတၢ်ဧၢ မုၢ်ဂၤ သးလဲၤဟံးဖျဲၣ်လဲၤဟံးဖျိးနၤရ့တဒိၣ်ဘၣ် သးဟဲအိၣ်လၢနဟံၣ်နဃီဒုဒီး သးပာ်ဒ်သိးသးကစၢ်ဟံၣ်ကစၢ်ဃီက့ၤလီၤ. အဃိန့ၣ်ဒီး ကဲ တမံၤဂ့ၤတမံၤဂ့ၤ မုၢ်ဂၤ ကြ့ၢ်ဟီယၤ လၢန့ၣ်မုၢ်ဂၤတဂၤဒုး အပှၤတအီၣ်ဘၣ်တၢ်အီၣ်တၢ်အီဝံၤဘဲယဲၢ်နီတဘျီ လၢန့ၣ်ဒုး အပှၤပှၤကွ့ဒုး မုၢ်ဂၤန့ၣ် ခးချံလီၤနံၤလၢဘၣ်ဘၣ်န့ၣ် မ့ၢ်သ့ၣ်ညါဘၣ်နၤ ဆ့ၣ်နီၤကြု အီၣ်ဖိဒိၣ် သုးသ့ၣ်ခံဂၤန့ၣ်အီၣ်လံ နအီၣ်ဒီးအီၣ် အီၣ်ဒီးအီၣ်နၤ ပှၤအီၣ်န့ၣ် ပှၤမုၢ်ဂၤတဂၤန့ၣ် အီၣ်သူဘီဒီးဝဲ အီၣ်ပှၤဟဲဖၢတပှဲၤလၢၤဘၣ်န့ၣ် တ့လီၤဒံး ဟဲဖၢပှဲၤလံန့ၣ် တ့လီၤဒံး ပှၤတ့လီၤတ့လီၤ ပှၤအီၣ်ဒီးအီၣ်အီၣ်အီၣ် ပှၤဟဲဖၢခံဂၤန့ၣ် ကဲထီၣ်ဘၢၣ်ခးလံ သူတလူ ဝံၤဘျီဒ်န့ၣ် ပှၤ ဆ့ၣ်နီၤတဲသကိးဒီး ဝ့ၢ်ဖိဒိၣ် နမၤတၢ်အီၣ်တၢ်အီတရၢပှ့ၤ ဘဲသံဒီး တဘျီညါမုၢ်ဂၤမ့ၢ်သံဒုး မုၢ်ဂၤမဲာ်ဘံၣ်လံ မုၢ်ဂၤအီၣ်ဘၣ်တၢ်ဘဲဘျီညါန့ၣ် ဟ့ မုၢ်ဂၤ သံဘှဲဘှဲ သံဘှဲဘှဲ ပှၤတဟးတဲတၢ်ညါန့ၣ်မး မုၢ်ဂၤတဲ အဝဲမုၢ်ဂၤ တဲသကိးတဘျီဃိဒီး တတဲအီၤတမံၤဘၣ်နၤဖိဒိၣ် ဒီးနဟဲမၤတုၤလၢအံၤဒုးမ့ၢ်နကဟဲဃုတမံၤယၤ ဟဲဃုတဟဲဃုနီတမံၤဘၣ် မုၢ်ဂၤ အိ ဟးခိၣ်တိနၢ်နၢန့ၣ် ဟးကန့ၣ်လီၤ နကဘၣ်ဃုတမံၤ ဝၤ အဝဲကးဒီးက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 း တတဲလီၤဒုးအိၣ်ဃဲ လီၤဒုးပှၤ ပမ့ၢ်တဲလၢအဖုၣ်န့ၣ် အဝဲမံဝဲတနၤနၤ မံဝဲတနၤန့ၣ် တုၤလၢမုၢ်ဝါထီၣ်န့ၣ် တုၤလၢမုၢ်ဝါလီၤဒုး ပှၤဖးပျဲၢ်ကွၢ်တၢ်လၢ ပှၤခူပူၤဝ့ၢ်ပူၤန့ၣ် ကွၢ်လၢ ပှၤခူဝ့ၢ်ပူၤန့ၣ် ပှၤ ထံၣ်ကၠိဝဲလံ န ပှၤကစီၤပၤဖိမုၣ်တဂၤန့ၣ် ဝ့ၢ်ဒိၣ်ပိာ်မုၣ်စ့တ့ တဲဝဲဒၣ်ဒိၣ်ပိာ်မုၣ်စ့စံးလီၤ အတၢ်ဟဲလီၤလၢ အနီၢ်ခိန့ၣ်ဟဲကွၢ်ဒီးထိၣ်ပှ့ၤလံာ်ပှ့ၤထိၣ်ယူၤလံာ်ယူၤန့ၣ် တဘျီန့ၣ် ပှၤဖးပျဲၢ်ကွၢ်ဒ်န့ၣ် န ဟ့ တၢ်ပိာ်မုၣ်တဂၤဒီးဂ့ၤတပှၢ်တၢၢ်ဒ်သိးလၢ တၢ်မံဘီပူၤလီၤနၤဧၢ, တဲဝဲတၢ်ခိၣ်ဘိၣ်ဒိၣ်ခိၣ်မံထီ စုနၢတစူၤခီၣ်နၢတကဲ မဲအ့ၣ်ပျ့ၤသဲးထူထံဘၣ်လၢခိၣ်ကီးနါထံဟဲတရဲၣ်တဲာ်ကုဖှဲးတရီတီကျီဘီၣ်ခိၣ်ဘၣ်တၢ်ဟိပ့ၢ်ဘၣ်တၢ်ဃီဆၢထၢၣ်ဘၣ်လၢကျီကီးလီၤဘၣ်လၢမနၤမဲာ်လီၤလၢဖီဂံၢ်လၢ်နၤဒ့လီၤလၢဖီဂံၢ်ပျိၤအ့ၣ်န့ၣ် လီၤတဲရ့ဆံၣ်န့ၣ် လီၤတိရိအ့ၣ်န့ၣ် နၢမူညီလၢဃၢၤဆံၣ်န့ၣ် နၢမူညီလၢသံန့ၣ် အိ ဖးပျဲကွၢ်ဝဲ တၢ်ပိာ်မုၣ်တဂၤ စ့ရၤလ့နၤ, ဒီးထံၣ်လၢတၢ်မံမီၢ်ပူၤဒီးဒိးပိာ်မုၣ်ဒီးဂ့ၤတဂ့ၤလံဒီး ထံၣ်ဖဲလၢကစၢ်ဒံးပှ့ၤဖှံတလါဧၢ, အဝဲမုၢ်ဂၤတၢ်န့ၣ်ကွၢ် တၢ်ဖိသၣ်တဂၤလံဟဲမုၢ်, ဟဲဃုဆိ ဟဲဃုဆိ, တဘျီန့ၣ်မုၢ်ဂၤတၢ်တဲ ဟ့ ဖိဒိၣ်, နတၢ်န့ၣ်နဟးကွၢ်ခူသူၣ်ခူလံာ်မတၤလဲၣ် နကွၢ်ကစီၤပၤဖိမုၣ်န့ၣ်, ဝဲမုၢ်ဂၤန့ၣ်က့ မုၢ်ဂၤကွၢ်ဘျဲလံ, မုၢ်ဂၤန့ၣ် နကွၢ်ဘၣ်လၢမုၢ်ဂၤလီၤလီၤ တတဲဒီးမုၢ်ဂၤနကွၢ် နပာ်ခီမုၢ်ဂၤလီၤ. မုၢ်ဂၤဒုးနကွၢ်ဒုးတမ့ၢ်လၢတၢ်ဂုၤတၢ်ဂၤဘၣ်, မုၢ်ဂၤကွၢ်ဘၣ်ဃးလၢ ပှၤခူပူၤဝ့ၢ်ပူၤဝဲန့ၣ်, ပှၤကညီလၢဒိးတၢ်ဂ့ၤကတၢၢ်န့ၣ် ကဲကစီၤပၤဖိမုၣ်တဂၤလီၤ. တၢ်လၢကစီၤပၤဖိမုၣ်တဂၤန့ၣ် တမ့ၢ်ပှၤအဲၣ်ဘၣ်ပှၤသးယီစ့ၢ်အိၣ်ထဲနၤတဂၤဘၣ် မုၢ်ဂၤတဲ, ပှၤဖဲန့ၣ်ပှၤဒီခူဒီဝ့ၢ်န့ၣ် ပှၤအဲၣ်ဘၣ်ကစီၤပၤဖိမုၣ်တဂၤန့ၣ်လီၤ. ပှၤကစီၤပၤဖိမုၣ်တဂၤန့ၣ် မုၢ်ဂၤတဲအမၤတဂ့ၤ အပၢ်တအဲၣ်မ့ၢ်ဟံးဝါဘၣ်နၤဧၢ, အပၢ်ကကွၢ်ကီဒီးယၤန့ၣ်သ့ၣ်ညါဘၣ်နၤ, အပၢ်တအဲၣ်မ့ၢ်ဟံးဝါဘၣ်, ပှၤပိာ်တ့ၢ်ပိာ်ခွါလဲၤအိၣ်ကီးတန့ၢ်ဘၣ်လဲၤအိၣ်ကီးတပူၤဘၣ်နၤဧၢ, တၢ်မ့ၢ်သးကစီၤပၤတဂၤန့ၣ် အတၢ်ဒုးအိၣ်တမျိုးက့ၤ အဝဲတဲထီၣ်န့ၢ်ဝဲအဖိမုၣ်န့ၣ် တလါတဖျၢၣ်တဲဝဲ, တဲထီၣ်န့ၢ်အဖိမုၣ်န့ၣ်တလါတဖျၢၣ်န့ၣ် နမ့ၢ်အပျဲၢ်န့ၣ် ခီဝဲအဝီ 30 န့ၣ်, ကနၣ်တၢ်ပျုၢ်လဲၤခီပသ့အဝီ 30 ပှၤလဲၤကသ့ယၤလီၤ. တဲပှၤပိာ်ခွါလၢ လဲၤထီၣ်မ့ၢ်တုၤလၢသးဖိမုၣ်အဒၢးခါပူၤတဂၤန့ၣ်န့ၣ် ကတ့ဃုာ်ဖျီဃုာ်ဝဲလီၤ. အဃိန့ၣ်ဒီး တၢ်န့ၣ် ပှၤလဲၤဝဲတသ့နီတဂၤန့ၣ်, ပှၤလဲၤဝဲန့ၣ် တဲမုၢ်ဆါခီ ပှၤလဲၤတန့ၢ်န့ၣ် မုၢ်နၤခီ ပှၤလဲၤတန့ၢ်န့ၣ်, ဒီးပှၤခိးဝဲပှၤဂၤ 30 န့ၣ် လဲၤခူသူၣ်န့ၣ်လဲၤဘၢဘၣ်မုၢ်ဂၤတဲ အဝဲဆိကမိၣ်ဃဲ, ဘၣ်ဒၣ်ဝဲဒၣ်ဝဲ, ဒီးမ့မ့ၢ်တဲလၢဖုၣ်န့ၣ် ပှၤနၤဧၢ, နအိၣ်ဒီးမုၢ်ဟါန့ၣ်ကဒီးတဟါနၤဧၢ, မုၢ်ဟါန့ၣ်အီၤတဟါလီၤန့ၣ်န့ၣ်, ဖးပျဲၢ်ဝံဒီးထၢဖျၢၣ်, ဖးပျဲၢ်ဝံဒီးထၢဖျၢၣ်တဲကဲမုၢ်ဂၤ, တမံၤဂ့ၤတမံၤဂ့ၤ ယကလဲၤတၢ်တစိၤနီၤ, နကလဲၤဖျီၣ်ဖိဒိၣ်, အါ လဲၤအိၣ်ကိးမုၢ်ကနီၤ လဲၤအိၣ်ကိးမုၢ်ကနီၤ, ဟ့ ဟ့ မုၢ်ဂၤတဲ, ဘၣ်တဟးဃုဒီးဃၣ်ဒ်န့ၣ်တဂ့ၤဘၣ် နကိာ်ဘိကသီၣ်တဲာ်မုၢ်ဂၤတဲ ပှၤတလဲၤဘၣ် နကလဲၤမၤပျုၢ်လီၤဧါ မုၢ်ဂၤ အတဘၣ်ကိၢ်ဘၣ်ဂီၤတၢ်လၢယဂီၢ်တဂ့ၤ, ပှၤအဝဲလဲၤန့ၣ် ပကတဲယၤလဲၣ်လၢ အယီၢ်ဒ့လိာ်နၤ ဝဲပာ်ဒီးခိၣ်ဖၢၣ်တဘ့ၣ်န့ၣ်နၤဧၢ, မ့မ့ၢ်လၢကပၢတဖျၢၣ်န့ၣ်ခီန့ၣ်ဒီး, ပာ်တ့ၢ်လၢမုၢ်ဂၤမုၣ်ကမဲတဂၤန့ၣ်ဒီးန့ၣ်, ဒီးမုၢ်ဂၤမုၣ်ကမဲတဂၤန့ၣ် ယဆိကမိၣ်လၢတၢ်တဲလိာ်ကွဲဒၣ်လၢသ့, မ့ၢ်လၢပှၤစီၤပၤဖိခွါန့ၣ် စံၣ်ဒီးတလဲၤညီတပှၢ်ထၢၣ်က့န့ၣ်, အဝဲန့ၣ်လဲၤ, လဲၤတုၤဝဲလၢပှၢ်ကတီၢ်ထံက့န့ၣ် လဲၤတုၤဝဲလၢပှၢ်ကတီၢ်ထံတကဲန့ၣ်, နကွၢ်ပှၤတထံၣ်နီတဂၤလီၤန့ၣ်န့ၣ် ဖးပျဲၢ်တဲဝဲကဲ, ထၢ, ထၢဝဲဘီၣ်ထၢတူၢ်မဲ, နလဲၤဆှၢယၤလၢ ကစီၤပၤဖိမုၣ်တဂၤန့ၣ် အဒၢးခါဝဲတထံၣ်, နမ့ၢ်ဘၣ်တုၤလၢဖးဖီမုၢ်နကွၢ်မုၢ်န့ၣ်, ပှၤဝဲတဲဝဲယၤန့ၣ် အိၣ်အိၣ်တဘျီဖိဒီး ပမ့ၢ်တဲလၢဖုၣ်ဒီးမုၢ်ဘၣ်လၢဖးဖီမုၢ်နကွၢ်မုၢ်န့ၣ်သ့ နတုၤလၢဖးဖီမုၢ်နကွၢ်မုၢ်န့ၣ်ဘျီန့ၣ်န့ၣ်, ထၢၣ်တဖျၢၣ်န့ၣ် ပှၤအဝဲတၢ်လဲၤဆှၢဝဲန့ၣ် မ့ၢ်လဲၤဆှၢဝဲဒ်လဲၣ်ဒ်လဲၣ်ဒုးသ့ၣ်ညါဘၣ်. ပမ့ၢ်တဲလၢဖုၣ်ဒုး ပှၤလဲၤဆှၢဝဲလီၤဒ်န့ၣ်, အဝဲဘံၣ်လီၤမဲာ်ကၠီဒီးမဲာ်ဘျီဃီလၢ စီၤပၤဖိမုၣ်ဒၢးခါဝဲဒ်နၤဧၢ, ပှၤစ့ဒံနၤထၢၣ်တဖျၢၣ်န့ၣ် မ့ၢ်အိၣ်ယံၤကသးလီၤညီက့ၤနၤ, ပှၤတဘျီန့ၣ်န့ၣ်, ကွၢ်ဒီးယၤခီ ယၤခီကွၢ်ပှၤ, ကစီၤပၤဖိမုၣ်ဒီးန့ၣ်န့ၣ်, တၢ်ဒိပိာ်မုၣ်ဒုးဂ့ၤတပှၢ်တၢၢ်, နတၢ်မံန့ၣ်တၢ်လီၤအဲၣ်လီၤကွံကပုာ်လုာ်ကုကု, အဝဲဒုး ပှၤကညီလၢသ့စးအိၣ်ဝဲ, တၢ်ဟးမၤနၢ်စံၣ်နၢ်ကၠိတၢ်ဘၣ်, ဝဲတဘျီန့ၣ် ဖးပျဲၢ်န့ၣ် ကွၢ်ပှၤကစီၤပၤဖိမုၣ်ဒုးမံတီၢ်မုၢ်, အဝဲယၢၤဒီးဝဲလံ ဒီးခိၣ်ဖၢတဘ့ၣ်န့ၣ် ကဲခိၣ်ဖၢ, နမၤန့ၢ်ယၤနီၤ တၢ်နၢမူနၢဆှီ ဘၣ်ဃးလၢ ကျိၣ်ဖိစ့ဖိမ့ၢ်ဂ့ၤ, ထူဖိလွဲဖိမ့ၢ်ဂ့ၤ, ဖီမုၢ်ဖီဖိမ့ၢ်ဂ့ၤန့ၣ်, နကတဲာ်ကတီၤပာ်န့ၢ်ယၤတထံၣ်, ဝံၤတဘျီန့ၣ် ယကဟ့ၣ်ဘူၣ်ဟ့ၣ်တီၤဝဲဒၣ်ကစီၤပၤဖိမုၣ်တဂၤအံၤ, အဝဲတဲဝဲဝံၤန့ၣ် ပှၤ မ့ၢ်ထူဖိစ့ဖိ ထူဖိလွဲဖိမ့ၢ်ဂ့ၤ, ပှၤဘၣ်ဃးလၢဖီဖီထိၣ်ကံၢ် ဖီတယီ ဖီမုၢ်ဖီလါ ဖီဘိၣ်ဖီတပဲ ပှၤကယဲၢ်မ့ၢ်ဖီလၢနၢမူနၢဆှီတကျါန့ၣ် ပှၤတၢ်ဟဲလီၤညါမးလၢကစီၤပၤဖိမုၣ်န့ၣ်အလီၢ်န့ၣ်, ပှၤနၢမူကျံၤကျူယၤ, အဝဲတဲဝဲတပျၢ်ဖိလီၤဒီး ပှၤဖးပျဲၢ်န့ၣ် တမၤဘူးဝဲယၤဘၣ်, ကၢၢ်ဒီးခံက့ၤဝံၤ, မ့ၢ်က့ၤဝဲဒ်လဲၣ် က့ၤဝဲဒ်လဲၣ်သ့ၣ်ညါကမၢ ထၢၣ်တဖျၢၣ်န့ၣ် တၢ်က့ၤဆှၢလၢသု က့ၤလီၤမးလီၤ. တၢ်မ့ၢ်တဲလၢကစီၤပၤဖိမုၣ်တဒါတဂၤန့ၣ် ပှၤဝဲမံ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 တုၤလၢမုၢ်ဝါဒီးန့ၣ် ဝဲဂၢၢ်န့ၣ် ဟ့ နီၢ်ပျဲၢ်ဖုမၤဆၢဖုနၤဧၢ ကွၢ်ဝ့ၢ်ဒီးလီၢ်မံခိၣ်မ့ၢ်တၢ်ကပူၤတၢ်ကပၤ ဝဲမ့ၢ်ထံၣ်မးဒီးဖီဂီၤဖီဘီဖီတိၢ် ဖီဒ့ၣ်ညါဖီမုၢ်ဖီလါဖီအုၣ်ဖီအဲၣ်ဖီမုၢ်ဖီထီ ပှ့ၤသ့ၣ်ညါမးနၤ ကွၢ်ကယဲၢ်မ့ၢ်ဖီတဆံခံမံၤဒၣ်အိၣ်လၢာ်ကၠီနၤ နကွၢ်ဖဲန့ၣ်ဒ့ၣ်ကပၤန့ၣ် နထူကိၣ်လိာ်စ့ကိၣ်လိာ်အိၣ်မးနၤဧၢ, တဘျီန့ၣ် တၢ်ပိာ်မုၣ်တပာ်လၢစ့လီၤ ကရူၢ်ကရူၢ်ကရူၢ် ဟ့ ပျဲၢ်သ့ၣ်ဘီၣ်သ့ၣ် မတၤဂၤလဲၤပာ်ထူဖိစ့ဖိ ကျိၣ်ဖိစ့ဖိ ဖီလၢယလီၢ်လဲၣ်, အပျဲၢ်ရၢန့ၣ် ကွၢ်ဒီးမိၢ်လံမိၢ်ချံ မတၤဂၤလဲၤပာ်လီၤ ပှၤတလဲၤပာ်နီတဂၤဒီး, အတဲအီၤဒီးကစၢ်မုၣ် မ့ၢ်တဂၤလဲၤပာ်လီၤပှၤတ လဲၤပာ်နီတဂၤဒီး, မ့ၢ်ဘၣ်လဲၣ်, မ့ၢ်ပှၤဟဲဂၤဂၤဟီဧါနၤ, ဒီးပှၤဟဲဝဲလဲၣ်, ကစၢ်မုၣ် ပခီဒၣ်ဒီးမုၢ်ဆါ ပခီဒၣ်ဒီးမုၢ်နၤ ပမဲာ်သးချံကျိာ်တကဲဒိကအိၣ်ဒီးလံ နတဲလၢပှၤဟဲ နတဲဖးဘူးညါအီၤ, ဒီးတတဲအၢ မ့ၢ်ဒ်မ့ၢ်က့ၤနၤ, ဘၣ်ဘျီန့ၣ် အဝဲက့ၤလၢအပၢ်အိၣ်လံနၤဧၢ က့ၤလၢအပၢ်အိၣ်လီၤ တဲပျးဝဲအပၢ်တၢ်ဂ့ၢ်တၢ်ကျိၤနၤ အပၢ်တနာ်ဝဲနၤ အပၢ်တဲအီၤ ဟ့, နီၢ်ဟးဂီၤ, နပှၤခ့တၢ်ပှ့ၤတၢ်ပှၤခီတၢ်ကထၢ 30 မတၤတဂၤကလဲၤလၢနိၣ်လဲၣ်ဟၢ, ပှၤလဲၤဝဲကဘၢဒီးမုၢ်ဆါမုၢ်နၤ နဟးတဲကြီကမီတဂ့ၤ ဟ့ ကတနာ်ဘၣ် ကတနာ်ဘၣ်, တနာ်လၢအဖိမုၣ်န့ၣ် မၤတဘၣ်အဖိမုၣ်န့ၣ် ဟဲက့ၤန့ၣ်, နဘျီန့ၣ် တနၤနၤန့ၣ် မၤဝဲဒ်န့ၣ် လၢဖးဖီမုၢ်တကွၢ်မုၢ်ဒီး 2 နၤနၤန့ၣ် မၤဝဲဒ်န့ၣ် ပှၤမၤပှဲၤဒီး 2 ဟါနၤ, လၢ 3 ဟါတဟါန့ၣ်န့ၣ်, ပှၤ, ပမ့ၢ်တဲလၢဖုန့ၣ် ကစီၤပၤဖိမုၣ်နာ်က့ အပှၤတၢ်ကူၣ်ထီၣ်အံၤနၤဧၢနၤ အဟဲလီၤတူၢ်သံ မတၤဟဲမၤတၢ်ကဲတဂၤန့ၣ်ဟါ, တဘျီန့ၣ် ပှၤဝဲတဲ ကိးလီၤဝဲဒၣ်ပျဲၢ်ဘီၣ်ထီၣ်န့ၣ် ကဲ တၢ်ခ့တၢ်ပှၤသ့ၣ် အအံၤဒုးတၢ်တဟါညါဒီး ပကမံလၢဆိလီၤ, ပမံဆိမုၢ်ဝံၤန့ၣ် ပကပၢၢ်ထီၣ်လၢမုၢ်တချုးဘၣ်ဒံးဘၣ်န့ၣ် လၢတချုးဖးဖီမုၢ်ဒံးဘၣ်န့ၣ် ပကပၢၢ်ထီၣ်, ပမ့ၢ်ပၢၢ်ထီၣ်န့ၣ် ပတဘၣ်မၤသီမၤသဲပသးဘၣ် ပကဘၣ်ထိၣ်လီၤမံပသး သံနၢ်ဟူဧါ, yes man, နၢ်ဟူ တဲဝဲ, တဲဝံၤလီၤန့ၣ်န့ၣ် ကစီၤပၤဖိမုၣ်ဒီးက့ၤထီၣ်တချုးမုၢ်ဟါဘၣ်န့ၣ် မံ မံဒီးမံ, မံဒီးမံ ပမ့ၢ်တဲလၢအဖုဒီး တုၤလၢဖးဖီမုၢ်တကွၢ်မုၢ်လီၤဒီး ပှၤသ့ၣ်သ့ၣ်န့ၣ် နီၢ်တသးလီၤဒီး လီၤမံသးန့ၣ်, မ့မ့ၢ်လၢ ကစီၤပၤဖိခွါတဂၤန့ၣ် ပှၤဝဲဒုးသ့ၣ်ညါဝဲလံ, ပှၤသ့ၣ်ညါဝဲလၢကစီၤပၤဖိမုၣ်န့ၣ် အတၢ်ကမၤဝဲကန့ၣ် ကမၤဝဲကန့ၣ်နၤဧၢ, တၢ်မ့ၢ်သးတၢ်တဲဝဲပှၤဖးပျဲၢ်ထံၣ်ဝဲလၢ ကစီၤပၤဖိမုၣ်န့ၣ် ကဲဝဲပှၤကညီလၢပှၤသူၣ်ဂ့ၤသးဝါလီၤ. အဃိန့ၣ် အဝဲအဲၣ်ဘၣ်ဝဲဧၢ အဝဲ ခီၣ်ဒ့မ့ၢ်လီၤဖှီၣ်လီၤဖှီၣ်ဒီး အဝဲတထံၣ်ကွၢ်လီၤ မ့တမ့ၢ်ခီၣ်ဒ့လၢဖုၣ်ကျိာ်န့ၣ်လီၤဖှီၣ်ဘၣ်လီၤ. ဘျီန့ၣ်အဝဲလဲၤ, အဝဲလဲၤဝဲတုၤန့ၣ် ဖှံလီၤဝဲဒီးကျိၣ်ဖိစ့ဖိထူဖိလွဲဖိနၤဧၢ, အဝဲဖှံလီၤဝဲဝံၤန့ၣ် ပှၤဖးပျဲၢ်မၤဝဲဒ်လဲၣ် မၤဝဲဒ်လဲၣ်သ့ၣ်ညါဘၣ် လၢထွဲထီၣ်ခီၣ်ကက့ၤန့ၣ် တၢ်ပိာ်မုၣ်တဂၤန့ၣ် ပျဲၢ်ထံညါ ကစီၤပၤဖိမုၣ်န့ၣ် ပျဲၢ်ထံညါမးထဲကူန့ၣ် ဟဲ ကံၣ်တဂ့ၤ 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 ဟဲ တၢ်ခ့တၢ်ပှၤသ့ၣ် ဟဲလီၤ ဟဲလီၤ. ဝဲတဘျီန့ၣ် ပှၤဝဲန့ၣ် နကစံၣ်ဝဲဒီးလၢန့ၣ် ပှၤခီၣ်ယူတ့ၢ်အစံၣ်တဂ့ၤ စံၣ်တဂ့ၤဝဲန့ၣ် တိတဲာ်ဖျါလၢဃိယၤ စံၣ်ဝဲတဘူၣ်ဒီးက့ၤဒီး, တဘျီလီၤန့ၣ် ပှၤဟဲချုးန့ၣ်လံ. ကစီၤပၤဖိမုၣ်တဲဝဲ ပှၤခွါဧၢ, နၤအံၤဒုး နဟဲအိၣ်မးထုးပသံယၤသၢ ဟါညါ ယတချုးနၤနီၤ ဟါ ယချုးနၤတၢ်တဘျီညါဒုးန့ၣ်, အဝဲဒုး ဘၣ်ဒီးနၤအံၤဒုး နကကဲညီယတၢ်ဘူၣ် နကကဲညီယတၢ်ဝံညါသၢ တဘျီဒီးပှၤတၢ်ပိာ်ခွါတနာ်က့ဒီး လၢန့ၣ် ကစီၤပၤဖိခွါနာ်က့ ကစီၤပၤဖိမုၣ်တဲဝဲညါလီၤဒုးလၢအဒွဲပူၤနာ်က့ ပှၤမၤသးကိၢ်ကလူထီၣ်အံၤလီၤ. တဲဒီးသ့ၣ်ညါနၤ, တၢ်နဒိၣ်ပိာ်မုၣ် နတလီၤအဲၣ်, နဒိၣ်ပိာ်မုၣ်နာ်က့ နစ့တအံၤလီၤဒီး, တၢ်နမဲာ်သး မဲာ်နါသ့ၣ် နသူၣ်နသးသ့ၣ်ဂ့ၤဂ့ၤဝါခဲလၢာ်ဒီး, မ့ၢ်ဘၣ်အဲၣ်ဒိးအဲၣ်ကဲလီၤမုၢ် နမိၢ်နပၢ်မး, အသးမိၢ်သးပၢ်န့ၣ် သးကက့ၤတဲသကိးဒၣ်ဝဲ. တဘျီဒီးပမ့ၢ်တဲလၢဖုန့ၣ် ပှၤကစီၤပၤဖိခွါန့ၣ်ဘၣ်အိၣ်တ့ၢ်ဝဲဒီး အဝဲကစီၤပၤဖဲန့ၣ်တဂၤဖိမုၣ်န့ၣ်န့ၣ် တဘျီန့ၣ် ပှၤတုၤလၢမုၢ်ဝါထီၣ်န့ၣ် ကစီၤပၤဖိမုၣ်တဂၤန့ၣ် က့ၤလၢအပၢ်အိၣ်န့ၣ် တဲပျးဝဲလၢအပၢ်လၢတၢ်ဂ့ၢ်တၢ်ကျိၤန့ၣ်ဧၢ, တဲဝဲပှၤပၢ်ဧၢ, ပှၤပိာ်ခွါဒုးဟဲအိၣ်သးတုၤတဂၤလံ, နပှၤဝဲဒုးတမ့ၢ်ပှၤကလီကလးဘၣ်, ဟ့, တမ့ၢ်ဘၣ် တမ့ၢ်ဘၣ်, တတဲနၤ ဟံၣ်ဖိတဂ့ၤ ဟံၣ်ဝါတဂ့ၤ, နဟးဂီၤသံ နကူၣ်နၤနဆးဒ်လၢ နတၢ်ထူးတၢ်တီၤဒီး နကစၢ်အိၣ်နဟး နလဲၤငါဒ်မတၤလဲၣ်, နမ့ၢ်မ့ၢ်အလဲၤဟဲဘံနၤဟီဧါ, ကစီၤပၤပှၤဂံၢ်ထီၣ်ဒီးယနၤဧၢ, ဝဲဘျီန့ၣ် နဖိမုၣ်ဒီးတဲဒီးတဲ, တဲဒီးတဲတန့ၢ်ဘၣ်နၤဧၢ, တဲတဲတန့ၢ်လီၤဒုးပှၤ, ဘျီန့ၣ်ဖးပျဲၢ်ခံ, ဘျီန့ၣ်ကစီၤပၤဒီးနမါန့ၣ်တဲတံၤတဲထီက့ၤ နၤဧၢ, ပှၤဖုပှၢ်ဧၢ, တၢ်လၢထိၣ်န့ၣ်ထိၣ်ပှၢ်ထိၣ်ယူၤ လံာ်န့ၣ်လံာ်ပှၢ်လံာ်ယူၤလီၤ, တၢ်လၢသ့ၣ်ပဒုးဝၣ်ပတၢန့ၣ်တုၤလၢ ပဒီပဒါဒိၣ်ထီၣ်ထီထီၣ်လီၤန့ၣ် ကဘၣ်ဖီကဘၣ်သး, နဖိမုၣ်တဂၤဒီး နပာ်ဖုပသံအီၤကန့ၣ်လဲၤလိာ် နတၢ်ကိၢ်လီၤဃီသံနတသ့ၣ်ညါဧါ, ပှၤကညီန့ၣ်ကဘၣ်အိၣ်ဒီးအချံအသၣ်က့ၤ, ဘၣ်ဒီးကစီၤပၤပျံၤမးသ့ၣ်ညါဘၣ် အဝဲ ဆိကမိၣ်ထံဒီးယၤခီ ယၤခီ, ကနၣ်ဝဲမ့ၢ်ယနၤ ဒီးတဲအီၤဒီးပှၤမုၢ်ကွၢ်မ့ၢ်ကဲန့ၣ် ဘၣ်မၤယါလီၤ, ဒီးဘၣ်မၤကလဲၣ် ဘၣ်မၤကလီၤဒီး နမၢဖိတဂၤဒီး မ့မ့ၢ်ပှၤကညီလၢပှၤလီၤတံၢ်လီၤဆဲးဒီး နကိးပှၤသု နစၢပှၤသု, တဘျီန့ၣ်ဖးပျဲၢ်အါ, ဆဲးဆူၣ် ပှၤမုၢ်ပှၢ်ဆဲးဆူၣ်, တၢ်ကူၣ်ထီၣ်လံနၤဧၢ, ပှၤဝဲဒၣ်ဘၣ်ကူၣ်သံကူၣ်ဟါမၢ်ညီထံၣ်, ကဲ မိၢ်ကံမၤယၤ, နလဲၤကိးန့ၢ်ယၤ ဖဲလဲၣ် ယမၢတဖိတဂၤန့ၣ်ဒံး ပှၤတဲဝဲထီၣ်မံ ထီၣ်လၢပှၤဒၢးခါအိၣ်ဖျဲၣ် နလဲၤကိးဒံး, ဘျီန့ၣ်ပှၤလဲၤကိးဒၣ်ဝဲဟဲ, နလဲၤကိးဒၣ်ဝဲန့ၣ်ပှၤ, ကွၢ်ယၤခီ ယၤခီ လဲၤဖိဒိၣ်, နကကဲလၢယမၢဖိဒီး တကးညါဒီး နဆ့ကူဆ့ကၤညၣ်သံညၣ်ပြဲးဟါ, လၢညါဖျဲၣ် နလဲၤ နတဂၤနအိၣ်တၢ်လီၢ်တၢ်ကျဲဖျဲၣ်ဟါ နဟဲမၤ နလဲၤတုၤလၢ ဖါတံၢ်ဖိမုၣ်ဒၢးခါပူၤဒီး အပှၤ နလဲၤတၢ်သ့တဟီလဲၣ် ပှၤခိးဝဲအပျဲၢ်ဂၤ 30 ညါ သၢကထၢညါဒီး တဘျီန့ၣ်ဖါပျဲၢ်တဲအၢ, မၤတသ့မၤတဘၣ်ယၤဖါတံၢ်ကၠီဖါဧၢ, သးဘၣ်ဒုးသးအိၣ်ဝဲဒူတဝါနၤ ဝဲတဲဝဲလၢနံၤလၢနံၤလၢနံၤနၤဧၢ တဘျီနၤဝဲတဲအၢ, ဘၣ်ဒီးသးဒုးတၢ်ဘူၣ်တၢ်ဝံလီၤဃုာ်လၢအသု, သးဒုးဒီးတမၤနီတမံၤက့ဘၣ်, ဟ့, နးတသ့ဘၣ် နးတသ့ဘၣ်, နးတသ့နီတစဲးဘၣ်, ညၣ်လံာ်ဒိၣ်ခိၣ်, နးတသ့ဘၣ်, ဆွဲၣ်ပူၤဒီး ဆွဲၣ်ပူၤယီၤ နးတသ့ဘၣ်, နးတသ့ဘၣ်, တၢ်လၢပှၤပိာ်ခွါအိၣ်ဒီးခါဖျၢၣ်ဃီန့ၣ် ဟ့, နးတသ့ဘၣ်, ဒီးနးသ့တသ့နကမၤဒ်လဲၣ်, နၤဒုးကဲ, တၢ်မံၤဂ့ၤတမံၤဂ့ၤန့ၣ်န့ၣ် ဖိဒိၣ် မၤကဲဝံၤလီၤ, တချုးလၢဖါတံၢ်ကဒိးတ့ဒိးဖျီဒံးဘၣ်န့ၣ် ဖါတံၢ်ဒုးအဲၣ်ဒိးစးကွၢ်နၤတစဲးဖိနၤဧၢ, မ့ၢ်နမၤလၢပှဲၤန့ၣ် ဖါတံၢ်ကန့ၢ်ယၤ ဖါတံၢ်န့ၣ်အဲၣ်ဒိးစးကွၢ်, နၤန့ၣ်မ့ၢ်ထံဆါယၤ, မ့ၢ်တထံဆါမ့ၢ်နၤသံယၤသးနမ့ၢ်အီၤလဲၤဒုး ဖါတံၢ်တဲမ့ၢ်နၤဒုးဘၣ်ဒီးတဲာ်ခိၣ်သးဃံလီၤနၤဧၢ, အဃိန့ၣ်ဒီး ဖါတံၢ်ဒုး ကဘၣ်စးကွၢ်နၤ, လီၤတံၢ်ယၤလီၤဆဲးယၤန့ၣ်, တဲအီၤဒီးကစးကွၢ်မတၤလီၤ ဖိဒိၣ်ကစးကွၢ်မတၤလၢကတၢ်လီၤန့ၣ်, လၢဖါတံၢ်ဝ့ၢ်ဃၢၤလၢတၢ်လီၢ်ခံလၢန့ၣ်ပၤန့ၣ် အိၣ်ဒီးဒီတကးဖးဒိၣ်ဖဲန့ၣ်ဒုနၤဧၢ, အဃိန့ၣ်ဒီး ဒီတကးဖးဒိၣ်ဒုန့ၣ် ဖါတံၢ်ဒုသူအီၤလၢ ဒုးတၢ်ယၤတၢ်အဂီၢ်လီၤ. အဃိန့ၣ်ကဲ, ဖါတံၢ်န့ၣ်အဲၣ်ဒိးမၢနလဲၤဘှီန့ၢ်ဖါတံၢ်တထံၣ်, ခဲမုၢ်ဆ့ၣ်ဖါတံၢ်ကလဲၤကွၢ်နီၤ, ဒီတကးဒုန့ၣ် ခိၣ်သးဃံဘၣ်သီၣ်တဲာ်နီၤ, ခိၣ်သးဃံမ့ၢ်တသီၣ်တဲာ်ဘၣ်ဒု ဖါတံၢ်တဲမ့ၢ်နၤဒု နခိၣ်သးဃံသီၣ်တဲာ်ဒီတကးလီၤလံနၤဧၢ, နကဘၣ်လဲၤနီၤ တဘျီန့ၣ် စီၤပၤဒုနၤ, မ့ၢ်နဖိသၣ်ဝဲဒု နခိၣ်သးဃံဘၣ်ဒီးသီၣ်တဲာ်လံဒီတကးလီၤဒီး ဒီတကးတၢ်ဒုးတၢ်သးသူအီၤနံၣ်လါနံၣ်လါ ကထိကလးကယၤသးဒုးတၢ်တစိၤဘုတစိၤဒံး, တၢ်စိနီတဘျီဒီး, နၤတဂၤဒု, အဝဲ, တဘျီဒီးစီၤပၤဖိခွါန့ၣ်ဒီး, ဒီးဖါတံၢ်ဧၢ မ့ၢ်ကဲန့ၣ်ဒီးတမံၤဂ့ၤတမံၤဂ့ၤဒီး, ဒ်သိးနတဲအသိးန့ၣ် နတၢ်န့ၣ်လဲၤဒီးခ့ဒီးပှၤတန့ၢ်ဘၣ်နီၤ, သးဝဲသးခ့သးပှၤတအိၣ်ဒီး, ဟ့, လဲၤလၢခ့လၢပှၤလၢပျဲၢ်လၢဘီၣ်တန့ၢ်ဘၣ်, နကဘၣ်လဲၤဒုးဒၣ်ဝဲန့ၣ်နဲလီၤ, ဒီးနခ့နပှၤမ့ၢ်အိၣ် နလဲၤကွဲအီၤသု ဝဲ အဝဲတဲလီၤတက့ၢ်. ဂၤဒ်န့ၣ် ကစီၤပၤဖိမ့ၢ်ကဖျီဒီး, ဒီးခွါ, သးပၢ်တဲနၤဒ်လီၤ, နပၢ်န့ၣ် အတၢ်မၢသးလဲၤဒုးအဒီတကးလၢ အဝ့ၢ်လီၢ်ခံတဒုန့ၣ်မး, ဟါ, သံသူၣ်က့ၤ, ဟ့, ဒီးသးပၢ်တဂၤဒီးမ့ၢ်သူၣ်အၢသးသီသူၣ်က့ၤသးက့ၤသူၣ်လီၤမၤမ့ၢ်အီၤလဲၣ်, မ့ၢ်အဝဲမၤသးဆွံကလဲၣ်နၤ, ဒီး ကၠီဧၢ, တၢ်ဒီတကးဒုန့ၣ်နဒုးနၢၤန့ၣ် နကျီဃဲၤကျီဒီသ့ဧါ. ကၠီဒုကျီဃဲၤကျီဒီတသ့ဘၣ်, တၢ်မ့ၢ်သးမ့မ့ၢ်လၢခါချံခါပျၢ်ဒုသ့ ယမ့ၢ်နကဲတမံၤ, ကၠီဧၢ, မၤတဂ့ၤ, ဒီတကးဒုန့ၣ် နခးလၢချံလၢပျၢ်တသ့ဘၣ်, နကျီလၢဃဲၤလၢဒီတက့ၤတမ့ၢ်လၢသံဘၣ်, အဝဲကစီၤပၤဖိမ့ၢ်န့ၣ် တၢ်တဲဒၣ်မဲာ်လီၤဆဲးနၤ, တဘျီန့ၣ်စီၤပၤဖိဝဲတဲအီၤဟ့, မ့ၢ်ဘၣ်ဃးလၢကၠီချံကၠီပျၢ်န့ၣ် ကၠီတခးဒီတကးဒုန့ၣ်ဘၣ် ကၠီကခးနၤ, ဟ့, အဝဲတဲဝဲဝံၤလီၤဒ်န့ၣ်, ကစီၤပၤဖိမ့ၢ်ဒီးနံၤနီၢ်မိၢ်လံမိၢ်လံန့ၣ်, တဲမုၢ် ဘၣ်ကိၢ်တဂ့ၤ ဘၣ်ဂီၤတဂ့ၤနၤ, အဃိန့ၣ်ဒီးကဲ နခီကွၢ်ဒီး, ဒီးမ့ၢ်တဲဒၣ်ဖုၣ်န့ၣ် ပှၤအိၣ်ခိးခီဘၣ်လၢ မုၢ်ဘၣ်ဘၣ်န့ၣ် ကစီၤပၤဖိခွါတဂၤန့ၣ် လဲၤလၢပှၤကတီၢ်ထံးန့ၣ်, လဲၤလၢပှၤကတီၢ်ထံးလီၤဒ်န့ၣ်နၤ, ပှၤကွၢ်ပှၤလီၤတဒၢလံ, နၤတုၤလၢတၢ်လီၤတဒၢလီၤဒ်န့ၣ်, ကစီၤပၤဖိခွါတဂၤန့ၣ် ကိးပာ်သူအလၢအကလုၢ်ဖးဒိၣ်န့ၣ် ကဲ, ခွါဘီၣ်သိၣ်, ယလိၣ်ဘၣ်နတၢ်မၤစၢၤလံ, လၢကိးပာ်သူအထံၣ်န့ၣ်နၤ, ဝ့ၢ် ဟီၣ်လာ်လီၤလံလာ်လီၤနၤဧၢ, အသီၣ်ယမါ ကီကီကီ တဘံယၤဖိန့ၣ် ဝ့ၢ်, ပာ်အီၣ်ဒီးလၢအမဲာ်ညါန့ၣ်, ပာ်အီၣ်ဒီးမးလၢဘီၣ်သိၣ်တဖှဲးနၤဧၢ, ဘီၣ်သိၣ်တဖှဲးလၢအခိၣ်ကတၢၢ်ဒုဒု, ပှၤတၢ်တဲဝဲဟဲညါဒုဒုဒု, ဟဲခွါ, good morning, ဟဲခွါ, မၤဒ်လဲၣ် မၤဒ်လဲၣ်, ဟ့, တထံၣ်ဘၣ်နၤအနံၤအသီလံဒီးခွါကဲ နလိၣ်ဘၣ်တၢ်မၤစၢၤမနုၤလဲၣ်, တဲတထံၣ်, တၢ်ဒုးတၢ်ယၤ တၢ်မနုၤလဲၣ်, ပှၤမၤနၢၤမၤဃၣ်အီၤနၤအိၣ်ဧါ, မ့ၢ်အိၣ်န့ၣ်တဲတထံၣ်, ပှၤကဘီထံၣ် သးဟဲလၢသးခ့သးပှၢ်ဒီဒူၣ်, စီၤပၤဖိဝဲတဲအၢကွၢ်, သးလိၣ်ဘၣ်ဒုးလိၣ်ဘၣ်နတၢ်မၤစၢၤတမံၤနၤ, အဃိန့ၣ်ဒုး ခဲဒုးသးလီၤဘၣ်တၢ်ကီတၢ်ခဲ သးမ့ၢ်ပှၤစီၤပၤအံၤ, အဝဲသးဖါတံၢ်စီၤပၤတဂၤန့ၣ်, သးဒုးမုၢ်နံၤမုၢ်သီဒုးဘၣ်ဒၣ်ဖိမုၣ်လံ, တၢ်မ့ၢ်သးကစၢ်ဒုးဒီးဘၣ်ဒီးသူၣ်တမံသးတမုာ်သးစံးဘၣ်သု, ကူၣ်ထီၣ်ဖးလီၤတၢ်အၢတၢ်သီလၢသးဖီခိၣ် သးတပာ်ဒ့ၣ်ပာ်ကမၣ်အီၤဘၣ်, အဃိန့ၣ်ဒီးမၢသးလဲၤဒီးအုးဒီးဒီတကးလၢ အဘုၣ်ဝဲလၢအဝ့ၢ်လီၢ်ခံတဒုန့ၣ် အတဲဒီတကးဒုန့ၣ်ဒုး အတၢ်ဖးန့ၢ်ဒုယံာ်လီၤ. အဃိန့ၣ်ဒီး သးကဘၣ်မၤလၢအခိၣ်သးဃံန့ၣ်သီၣ်တဲာ်, အခိၣ်သးဃံမ့ၢ်တသီၣ်တဲာ်ဘၣ်ဒုး ခဲမုၢ်ဆ့ၣ်ဂီၤခီဒုး သးခိၣ်သးဃံကသီၣ်တဲာ်လၢဒီတကးလီၤ တဲဝဲ. ဘီၣ်သိၣ်နံၤနီၤ ဘီၣ်သိၣ်နၤဝဲလိာ်ကဲထီၣ်သးလၢပှၤကညီနၤဧၢနီၤ ခဲကဆိကမိၣ်လၢ ဝ့ၢ် ဘီၣ်သိၣ်ဒုးနံၤသီၣ်စ့ဒံးဒီး အမ့ၢ်န့ၣ်ဘီၣ်သိၣ်ဒုးန့ၣ် ဝဲဝဲ ဝဲလိာ်ကဲထီၣ်သးလၢပှၤကညီဖါတံၢ်တဂၤယံၤနၤဧၢ ဒိၣ်ဘီၣ်ခါတီပျံၤလီၤ. အဘျီန့ၣ် ဘီၣ်သိၣ်တဲခွါ ထါမတၤ easy ပြဲးလီၤ တလိၣ်ဘၣ်ကိၢ်ဘၣ်ဂီၤတဂ့ၤ ကဲ တမံၤဂ့ၤတမံၤဂ့ၤ နးဖးဒိၣ်နီတဘ့ၣ်ယၤ နးအိၣ်ဝဲသု နဟဲလီၤဝဲနးတဘ့ၣ်နီၤ, ဒီးဘျီန့ၣ် ပမ့ၢ်တဲလၢအဖုန့ၣ် ပှၤ အနဘီၣ်သိၣ်တရၢန့ၣ် လဲၤကံၣ်ခံကဒၢလီၤမးဒီး, ဒီးစီၤပၤဖိခွါဒီးက့ၤမံဃဲဃဲန့ၣ်, မံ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  ပမ့ၢ်တဲလၢအဖုန့ၣ် ပှၤတုၤလၢမုၢ်ဂီၤခီတဘျီဘျီန့ၣ်ဒီး အဝဲ ပှၤစီၤပၤနာ်က့လဲၤကွၢ်ဝဲယလီၤနၤဧၢ, ပှၤစီၤပၤလဲၤကွၢ်ဒ်န့ၣ် ဟ့ၣ် ဖုမၤဆၢဖုနၤ, ကွၢ်ဒီးတကးဒုးတၢ်တၢ်ခိၣ်သးဃံသီၣ်တဲာ်ကရုၢ်န့ၣ်, နတၢ်ခိၣ်သးဃံသီၣ်တဲာ်ဒ်န့ၣ် တဲဝဲမ့ၢ်ဒီးတကးဒုးမ့ၢ်မၤဝဲကလဲၣ် မၤဝဲကလီၤသ့ၣ်ညါဘၣ်နၤ သူၣ်ဂဲၤဘံဘီဝဲဖဲန့ၣ်န့ၣ် ပှၤမ့ၢ်တၢ်လီၢ်တၢ်ကျဲလၢန့ၣ် ပှၤဘျ့းဘျ့းထီဘျ့းကဒံဘျ့းကဒါယံၤလီၤ. တၢ်မ့ၢ်သးခိၣ်သးဃံသီၣ်တဲာ်ကစီၤပၤကွဲးအါ, Oh my God, wow, so scary. ကစီၤပၤဆိကမိၣ်လၢသးဝံၤ အ့ၣ် သးဒီးတကးဒုးဒီး ပှၤဒုးသးတၢ်တနၢၤဒီး ပှၤကူပှၤကညီ ပှၤခူပှၤဝ့ၢ်လၢအဂၤလၢကလီကလးဒီး ဒီးသးမၤ အ့ၣ် သးမၤဝဲလဲၣ်, ဒီးဖိဒိၣ်ဖိဃဲတဂၤအံၤဒီးဖဲလဲၣ်, ဒုးဖုဝဲတနၤဒီး တၢ်တသီၣ်တသဲနီတမံၤဒီး အါ ကဘၣ်က့ၤကိးဒီးဘျီနၤ, အဘျီန့ၣ် ကစီၤပၤတၢ်န့ၣ်က့ၤန့ၣ်သးတမံဒံးဘၣ်နၤဧၢ, နပှၤမၢမိၢ်ယံမၤကလဲၤကိးဒီး စီၤပၤဖိခွါတၢ်န့ၣ် ပှၤဆိကမိၣ်လၢပိာ်ဃဲယံၤလီၤ, ပှၤကိးဒီးဝဲဟဲ ဟါလၢဒုးပှၤ ဖျီ မံပှၤ အ့ၣ် မံပှၤဝဲလဲၣ် အ့ၣ် ဖျဲၣ် ဒီးတံၢ်စီၤပၤ, နတၢ်ဒုး နတၢ်မုၢ်လၢ်ဒုးလၢပှဲၤလံနီၤ, မၤန့ၢ်နၤဝံၤဒုးဒီးကဲ တမံၤဂ့ၤတမံၤဂ့ၤဒုး နကမၢသးလၢအဂၤမတၤဒ်လဲၣ် နတၢ်မၢမိၢ်ဒုးမၢဃီ, တဘျီဘျီန့ၣ် နစီၤပၤန့ၣ်တဲအီၤကဲ, တဘျီညါဒုးသးကမၢနၤတမံၤ, နမၤန့ၢ်သးမ့ၢ်လၢပှဲၤဒုး လၢပှဲၤ, မ့ၢ်တလၢပှဲၤဘၣ်ဒုးသးကဘၣ်ယဲၢ်ဘျဲၣ်နၤနီၤ, တဘျီန့ၣ်ကဲ ခဲမနၤန့ၣ် သးကလဲၤလၢမဲာ်ကၢ်ခိၣ်န့ၣ် သးကလဲၤလူလီၤနံၣ်သိဖဲန့ၣ်သၢနၤ, သးကလူလီၤနံၣ်သိဖဲန့ၣ်သၢနၤန့ၣ် နထၢအီၤန့ၣ်ကဘၣ်လၢာ်, နကဘၣ်ပာ်လၢဖီပူၤန့ၣ် နထၢအီၤကဘၣ်လၢာ်, နံၣ်သိသၢနၤန့ၣ် နထၢအီၤန့ၣ် တဘၣ်ပာ်ဒီးမဲာ်နီတဖျၢၣ်ဘၣ်, ကဘၣ်မ့ၢ်ထဲန့ၣ်နံၣ်သိချံလဲၤလဲၤလီၤ. ဘၣ်ထၢမ့ၢ်ပာ်ဒီးမဲာ်ဒုး ဖးတံၢ်ကယဲၢ်နၤဒ်သိးဒီး အဝဲပှၤယီၤညၣ်အုၣ်တဒီးအုၣ်ဒီး မ့ၢ်နမၤမ့ၢ်လၢပှဲၤန့ၣ် ဖးတံၢ်ကဆိကမိၣ်ဒီးဆူညါပတီၢ်ဒီး အဝဲက့ၤ က့ၤဘျီန့ၣ်တဲပၠးန့ၣ် ပှၤတဲပၠးန့ၣ် စီၤပၤဖိမုၣ်န့ၣ် ကစီၤပၤဖိမုၣ်န့ၣ်ဒီး သူၣ်ကိၢ်သးဂီၤ သူၣ်ကတၢၢ်သးကတၢၢ်ဟ့ၣ် ဒီးကၠီဧၢ, နၤတဃာ်ညါတၢ်ဘူၣ်တၢ်တီၢ်ဘၣ်ဂ့ၤလဲၣ်, ကန့ၢ်ဘၣ်ဃီဒီးနၤတဘျီဒီး ဘ့ၣ်ဘၣ်လဲၤခီဖျိပသံတၢ်လၢကၠိဃိဒီးမ့ၢ်တၢ်ဆူၣ်ဒီးတၢ်မဲ ဝါတဘျီန့ၣ် စီၤပၤဖိခွါတဲဟ့ၣ် no worry baby, I love you, I love you, ဝါဝဲတဲလိာ်ဘၣ်ကိၢ်ဘၣ်ဂီၤဘၣ်, ဒ့မုၣ်သးဆံးတဂ့ၤ, တၢ်လၢနကဲထီၣ်ပှၤကညီန့ၣ် နမၤတၢ်ဂ့ၤတၢ်ဝါန့ၣ် တၢ်ဂ့ၤတၢ်ဝါအံၤ နကွၢ်နၤလီၤ. အဝဲဖျဲဝဲစ့တံနၤဧၢ, တဘျီဘျီန့ၣ်ဒီး ပမ့ၢ်တဲလၢဖုန့ၣ် နပှၤနကနၣ်မုၢ်ဘၣ်မုၢ်ဟါလီၤဘျီန့ၣ် ပှၤဝဲလဲၤလၢ ပှၤကတီၢ်ထံးန့ၣ် လဲၤတဂၤလီၤ. မ့ၢ်ဝဲလဲၤပိာ်ခံနီတဂၤဘၣ်. အဝဲလဲၤန့ၣ်ကိးဒီးကဲ တၢ်သ့ၣ်ဧၢ, နသးလိၣ်ဘၣ်နသုတၢ်မၤစၢၤလံ. ဝဲလၢဝဲကိးဒီးဝဲထံးန့ၣ် တဲတသ့လၢၤဘၣ်. ဝဲနကွၢ်တဘ့ၣ်အဃိအမဲာ်ညါန့ၣ် ဝ့ၢ် တၢ်ဒ်န့ၣ်ကွၢ်တၢ်န့ၣ် သူပြးဂီၤပြး ဝါပြးန့ၣ်တၢ်န့ၣ် အိၣ်ညါမးတဘ့ၣ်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  တဂံၢ်ဘၣ်လၢၤဝဲလဲၣ်. ဖးပျဲၢ်ကွဲးဟၢ လီၤတံၢ် တဘျီန့ၣ်တၢ်တဘ့ၣ်န့ၣ် တၢ်ဖျီဒီးခွါ လိၣ်တၢ်မၤစၢၤမနုၤဒ်လဲၣ်. အလီၤန့ၣ်အဝဲတဲ ပလၢတၢ်ဂ့ၢ်တၢ်ကျိၤတဆီ တဆီ တဆီ တဆီန့ၣ် တလီၤန့ၣ်တၢ်တကျါန့ၣ် ပှၤတၢ်အ့ ခွါ ဘၣ်ဆၣ်နီတမံၤ ဘၣ်ဆၣ်နီတမံၤ နံၣ်သိချံကလီၤဒီး တၢ်ဂ့ၢ်ကီအိၣ်ဝဲလဲၣ်ကဲ က့ၤမံ က့ၤမံ နခိးကွၢ်ခဲဂီၤန့ၣ် ဘုဖီအနံၣ်သိဖီအဘုအနကုနဟုအသ့ၣ်ညါမးကဘၣ်ပှဲၤခဲလၢာ်. ဖးပျဲၢ်ဟဲက့ၤမံ က့ၤမံနကနၣ်မုၢ်ဟါလီၤန့ၣ် စီၤပၤလဲၤလူလီၤဝဲနံၣ်သိချံသၢနးန့ၣ် ဝဲနံၣ်သိချံသၢနးဒုးတၢ်တမ့ၢ်စှၤယဲၢ်နီၤ ပှၤလူလီၤဝဲထံၣ်န့ၣ် ပှ့ၤတၢ်တဲဝဲမဲာ်မုၢ်ခိၣ်ဖဲန့ၣ် နကွၢ်နံၣ်သိချံလဲၤလဲၤယၤ တဘျီဘျီန့ၣ် စီၤပၤလူလီၤဝံၤ စီၤပၤဟဲက့ၤလၢဒၢးန့ၣ် တဘျီညါမ့ၢ်ဖိသၣ်ဝဲဒုးကဘၣ်က့ၤထီၣ်လၢပာ်တၢ်ဒ်ဆူၣ်ဒီးဟီ မ့ၢ်ဖိသၣ်ဝဲဒုးတဘျီညါဒုး နံၣ်သိချံ နံၣ်သိချံ လူလီၤသံသၢနးလၢမဲာ်ကၠီခိၣ်ဒုး တၢ်ထၢဝဲကန့ၢ်ဂီၢ်ဒုး ခီဒုးလၢပျုၤဟဲက့ၤ အဝဲဒုးဘၣ်ကိၢ်ဘၣ်ဂီၤဘၣ် နကနၣ်ပှၤကစီၤပၤက့ၤပူၤန့ၣ် တၢ်တရၢန့ၣ်ဝးလီၤထၢလံ ဝဲ နမ့မ့ၢ်တၢ်တဘ့ၣ်ဒီးနံၣ်သိချံတဖျၢၣ် တၢ်တဘ့ၣ်နံၣ်သိချံတဖျၢၣ်န့ၣ် ပှၤနးနး ဖျၢၣ်ဝံၤတဖျၢၣ် ဖျၢၣ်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 န့ၣ် ပှၤတချုးမုၢ်ဝါန့ၣ် တၢ်ဝံၤပျး မဲာ်ကၠီချံတဖျၢၣ် မၤတပာ်ဒံး တဘျီဘျီတုၤလၢဂီၤခီလီၤ ကစီၤပၤလဲၤကွၢ်ဒီး ဟ့ၣ် ကစီၤပၤဖုဘၣ်ဆၢဖုနၤ အ့ၣ်ဟ့ၣ်လီၤတူၢ်သံဖိတဂၤဖဲလဲၣ် ဝဲဝဲလဲၤကွၢ်နၤဧၢ ကွၢ်အ့ၣ်အ့ၣ်ဒီးဝ့ၢ်နံၣ်သိချံလဲၤလဲၤနၤ အ့ ဖးပျဲၢ်လီၤကမၢကမၣ်လံ တဘျီဘျီန့ၣ်ပှၤ အဝဲမၢအပျဲၢ်အဘီၣ်ကွၢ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 ် အကစီၤပၤဧၢ တဲမဲာ်ပာ်နီတဖျၢၣ်ဘၣ် အ့ၣ်အ့ၣ်ဖှံတလးဧၢ ပှၤဖိတဂၤမတၤဖိလီၤနၤ နဟဲက့ၤကဒီးနၤ နဆိကမိၣ်န့ၣ် ဆိကမိၣ်ဆိကမိၣ်လီၤဒီးအမါတဲအီၤဧၢ ပှၤဖုပှၢ် တလိၣ်နဘၣ်ဆိကမိၣ်ယံၤဆိကမိၣ်ထီၣ်လၢၤဘၣ် တၢ်လၢပှၤနဖိမုၣ်ဃုဝဲတၢ်ပိာ်ခွါဒီး နမ့ၢ်ပှၤကူပှၤကညီပှၤ ထါမတၤ Easy Press ဘၣ်, တမ့ၢ်ပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်. နဆိကမိၣ်မ့ၢ်ထံၣ်မး, နပျဲၢ်န့ၣ်ခီသၢကထၢန့ၣ် တၢ်အဂၤ 33 ကထၢန့ၣ်, နဆိကမိၣ်ဝဲ မ့ၢ်ပှၤကညီပှၤမုၢ်ဆ့ၣ်မုၢ်ဂီၤပှၤဟဲကသ့ဧါ. အဃိန့ၣ် ဟဲမးပျဲၢ်မးတဂၤတထံၣ်ဘၣ်. နကွၢ်နဆိကမိၣ်နဒီတကးဒုန့ၣ် နဲၣ်ကီၢ်ကစၢ်ဒီး နဆိကမိၣ်နကွၢ်န့ၣ် ပှၤကညီပှၤမုၢ်ဆ့ၣ်မုၢ်ဂီၤပှၤဒုးဝဲကန့ၢ်ဧါ, နမၤဖိတဂၤန့ၣ် တမ့ၢ်ပှၤကလီကလးဘၣ်. အဃိန့ၣ်ဒီးတလိၣ်နဘၣ်ကူးလၢတၢ်အၢတၢ်သီလၢအဖီခိၣ်ဘၣ်. နကူးနာ်က့န့ၣ် တမ့ၢ်လၢနကနၢၤဘၣ်. ပှၤကစီၤပၤကနၣ်ဝဲအ မ့ၢ်ကဲနီၤနီၤ, ဝဲသးမးဖိတဂၤအံၤ တမ့ၢ်ပှၤထါမတၤ Easy Press ဒၣ်, ကနၣ်ဝဲယၤခီယၤခီ, ကဲ မီကၠံမၤယၤ နလဲၤကိးကဒီးယဖိခွါတဂၤန့ၣ်ဒံး, ဘျီယၤဝဲကိးလၢဖိခွါန့ၣ်နၤဧၢ, နန့ၣ်ဒၣ်တၢ်လဲၤ ဝဲတၢ်လၢာ်ဒ် ဝဲကစီၤပၤဖိမုၣ်လၢနတဂၤဒ်သူၣ်ကိၢ်သးဂီၤဒၣ်အံၤ, ယပၢ်တဂၤဒီးအံၤ ယကလဲၤပိာ်ညီနခံဒံးယဲကၠီ, ဟဲပိာ်ဘၣ်ခံန့ၣ်, ဟဲတ့ၢ်လီၤဒ်ပှၢ်ဝဲအူဆးလီၤဝဲမိၢ်ပၢ်မုၣ်နီၤ, ပှၢ်ကစီၤပၤဖိမုၣ်တဲပၢ်ဧၢ, နတဘၣ်ကူးလီၤကီတၢ်အၢတၢ်သီလၢသးကၠီဖီခိၣ်လၢၤတဂ့ၤမး, သးဝဲဒီးသးမ့ၢ်တၢ်သ့ၣ်ဖိဝၣ်ဖိတဘိလၢနီၤ, ဘၣ်ဒိးဘၣ်ဆ့ထီၣ်လံ, ဘၣ်သူၣ်ဘၣ်သးဘၣ်ဖီဘၣ်လဲၤထီၣ်လံ ဒီးနကဖၠးတဲာ်ညီရူၤရူၤလၢ်, ကူးလၢတၢ်အၢတၢ်သီလၢတဂ့ၤ, ပှဲၤန့ၣ်ဘၣ်လံ. ဝဲဘျီန့ၣ် ကစီၤပၤတဲ ဟဲ ဖိမုၣ် ကူးတၢ်အၢတၢ်သီလၢဝဲလဲၣ်ပၢ်တဲ, ပၢ်စါကွၢ်ဝံၤလံ, ပၢ်စါကွၢ်ဝံၤလံ, ဝဲသးမးဖိတၢ်န့ၣ်ထံဆါနီၤဧၢ. အဃိန့ၣ်ဒီးကဲ တမံၤဂ့ၤတမံၤဂ့ၤ မၤကဲခီဝံၤလီၤ, နလၢခဲဂီၤန့ၣ်န့ၣ် ပကဒိးတ့ဒိးဖျီနသုလီၤ. ဟါ really? Really ဝဲသု, ပှၤဘျီကစီၤပၤဖိမုၣ်ဒ် ပှၤသးခုဝဲတပှၢ်, ဘၣ်ဒီးသးတၢ်န့ၣ်သးလီဝါအိၣ်ဝဲတသ့လၢၤဘၣ်သု. ဘျီန့ၣ်ပမ့ၢ်တဲလၢအဖုၣ်န့ၣ်န့ၣ် ပှၤကစီၤပၤန့ၣ်ရၤလီၤဝဲလံ ရၤလီၤဝဲလဲၤလၢခူပူၤဝ့ၢ်ပူၤလၢခူခိၣ်ဝၤဃၢၤလံ. တဘျီန့ၣ် တၢ်ဝံၤလၢဂီၤဘျီန့ၣ် ပှၤဒိးတ့ဒိးဖျီဝဲန့ၣ် ပှၤဟဲမဲာ်တတုၤနာ်က့ဒုး ပှၤဖဲန့ၣ် ပှၤခူဃၢၤဝ့ၢ်ဃၢၤဒုး ပှၤဟဲတုၤညီကၠီဖဲလ့က့ၤနၤဧၢ, ပှၤဟဲအီၣ်န့ၢ်အမူန့ၣ် ပှၤယံၤဖဲန့ၣ် ပှၤဘူးဖဲန့ၣ် ပှၤဖဲန့ၣ် ပှၤခူဃၢၤဝ့ၢ်ဃၢၤ ပှၤခူပူၤဝ့ၢ်ပူၤန့ၣ် ပှၤဟဲ ဟဲဒီးမုၣ်ကမဲဒီးဖိၣ်ဃဲဒီးဖိဒံဖိသၣ် ဒီးမုၢ်လံမုၢ်ပှၢ်လဲၤကၠီ, ပှၤပာ်တဲဝဲကစီၤပၤန့ၣ် မၤဝဲတၢ်ဘူၣ်န့ၣ် တနံၤဃီဃီလီၤ. တၢ်ခ့ပှၤအါပှၤအါ ဟူဒီးဖိက့ၤ နထံၣ်ဧါ, ဒိသံးလီၤတနီၤ အီၣ်သံးလီၤတနီၤ တီၢ်သံးလီၤတနီၤ ထဲတနီၤ ဖီတနီၤ, ဒီးနံၤန့ၣ်ကတဲာ်ကတီၤဝံၤန့ၣ် ပှၤတတဲဝဲမၤဘူၣ်မၤပှဲၤန့ၣ် 7 သီ 7 နံၤ 7 နၤန့ၣ် 7 နံၤ 7 နၤဝံၤဘျီန့ၣ် ဒိးတ့ဒိးဖျီဝဲဖိမုၣ်ဖိခွါဝံၤဘျီန့ၣ် ကစီၤပၤန့ၣ်ဒီး တတဲဝဲပှၤကွၢ်ဝဲယၤခီ ယၤခီပှၤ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  တၢ်လၢသးမးတဂၤဒုး ကဲပှၤကညီလၢပှၤထံဆးလီၤမုၢ် ဝဲဒီးတတဲဝဲမ့ၢ်လၢ ကစီၤပၤဖိခွါန့ၣ် နတုၤလၢအဝဲန့ၢ်ထီၣ်ဝဲအမါဘျီန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤဝဲအိၣ်ဝဲဒၣ်မါန့ၣ် အိၣ်ဝဲဒၣ်မါန့ၣ်တနံၤဝံၤတနံၤ တသီဝံၤတသီနၤ အိၣ်အိၣ်ဝဲအိၣ်ဝဲပှၤနံၤအသီလီၤတဲဝဲကဲပှၤမုၢ်ပှၢ်ဧၢ နသးဘၣ်က့ၤဟးအိၣ်ကိးဝဲဒၣ်သးမုၢ်ဂၤမုၣ်ကမဲတဂၤသု နတဲအီၤဒီး နမုၢ်ဂၤမုၣ်ကမဲမနုၤလီၤ သးမုၢ်ဂၤမုၣ်ကမဲဒၣ်နတၢ်အိၣ်လၢ တဝီနၢ်ပၤထံးလၢပှၤတဝီဃၢၤန့ၣ် သးက့ၤဟးအိၣ်ကိးတကဲးဖိ မ့ၢ်ကဲန့ၣ် ယကလဲၤပျးနခံနီၤ လဲၤဒီးလဲၤသု ပျးထီၣ်ဝဲအဝၤခံန့ၣ် စီၤပၤဖိမုၣ်တဂၤန့ၣ် ပျးထီၣ်အဝၤခံဒီးအဝၤန့ၣ်ဟဲ စီၤပၤဖိခွါန့ၣ် ဟဲက့ၤဟဲက့ၤဟဲက့ၤတုၤလၢမုၢ်ဂၤတဂၤန့ၣ်ဒၢးန့ၣ် ဒ်လီၤကိးဝဲဝဲမုၢ်ဂၤ လဲၤထီၣ်အိၣ်ကိးနၤသ့ဧါမုၢ်ဂၤ သ့လၢမုၢ် အတၢ်လဲၤထီၣ်တုၤဒံးဝဲထံၣ်ဝဲန့ၣ် မုၢ်ဂၤ ဖိဒိၣ် ဖိဒိၣ် နတၢ်န့ၣ်နမၤမးနပှၢ်တၢၢ်က့ၤမးနီၤ နကွၢ်ဝဲထံၣ်ဒီးစီၤပၤဖိမုၣ်တဂၤန့ၣ် သူၣ်ခုသးခုဝဲနၤဧၢ အိၣ်ဘၣ်ဘျီန့ၣ် နဝဲတဲတဲသကိးတၢ်တဘျီဖိန့ၣ် နကစီၤပၤဖိခွါတဲပှၤမုၢ်ဂၤဧၢ တၢ်ဒ်သးကတဲလိာ်တဲဃီနၤလီၤ နအံၤန့ၣ်ကဲမၤယါဝံၤလီၤ နအဲၣ်ဒိးက့ၤအိၣ်လၢခူပူၤဝ့ၢ်ပူၤ နမ့ၢ်အဲၣ်ဒိးက့ၤအိၣ်လၢခူပူၤဝ့ၢ်ပူၤဒီး သးကတဲန့ၣ်ဒၢးဖးဒိၣ်တဖျၢၣ် နသးအီၣ်ဘၣ်နဘျုးနဖှိၣ် သးမံဘၣ်လၢနဟံၣ်ပူၤဃီပူၤ သးလုၢ်ဘၣ်နဆ့နယာ်က့ၤ နသးအီၣ်ဘၣ်နကပၢၤကနိကဝါယ့ၣ် မုၢ်ဂၤမုၣ်ကမဲတဂၤန့ၣ် တၢ်တကဲဝဲပှၤကညီလၢပှၤသူၣ်လီၤသးကွံတၢ်ဘၣ် တၢ်ဧၢ ဖိဒိၣ် မုၢ်ဂၤဒ်နီၢ်ဒ်ညါအိၣ်ထီၣ်လံ တၢ်မုာ်ဘၣ်မုၢ်ဂၤလၢ တၢ်ဘှံးတၢ်ဘှီးခူဃၢပှၢ်ဃၢလီၤ ဘၣ်ကိၢ်ဘၣ်ဂီၤတၢ်လၢမုၢ်ဂၤဂီၢ်တဂ့ၤ အဃိန့ၣ်ဒီးမုၢ်ဂၤတဲန့ၣ် နလၢနကစၢ်ဂီၤဃီ မုၢ်ဂၤတဲနဘၣ်ကိၢ်ဘၣ်ဂီၤက့ၤတၢ်န့ၣ် မၤက့ၤအီၣ်က့ၤအီၤလၢအသီ မၤက့ၤအီၣ်က့ၤအီၤမ့ၢ်ဂ့ၤ ဒိၣ်ထီၣ်ထီထီၣ်လဲၤထီၣ်လဲၤထီၣ် ကဲဒိၣ်ကဲပှၢ်ထီၣ် ကစီၤပၤဖိခွါကွၢ်အပှၤ မုၢ်ဂၤတဂၤဒုး ပှၤသးဂ့ၤလီၤမုၢ် တၢ်ဖျဲးဒီးမုၢ်ဂၤ တမံၤဂ့ၤတမံၤဂ့ၤ မ့ၢ်နသးလီကျိၣ်ဖိစ့ဖိဆံးဧါ နမ့ၢ်သးလီကျိၣ်ဖိစ့ဖိန့ၣ် သးကဟဲဝံနနၤတထံၣ် ဒီးမုၢ်ဂၤမုၣ်ကမဲလၢတၢ်ဧၢ ဖိဒိၣ် နကျိၣ်ဖိစ့ဖိ သး တၢ်လၢသးန့ၣ် သးတထံၣ်တၢ်ဒီးကျိၣ်ဖိစ့ဖိဘၣ် နမ့ၢ်မိၣ်သးမၤဘူၣ်မၤမုၢ်ဂၤတဘၢဘၢန့ၣ်န့ၣ်ကဲ မၤဖဲဘုဘ့ၣ်ခးသးသ့ တၢ်ကူတၢ်ခးတဘ့ၣ်ဖိခံဘ့ၣ်ဖိသ့ၣ်ကဲလီၤ စီၤပၤဖိတၢ်ဧၢ မုၢ်ဂၤ မ့ၢ်ဘၣ်ဃးလၢဘုဘ့ၣ်ခးသးန့ၣ် ပှၤဖးပျဲၢ်က့ၤဃီညါ ပြီၤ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  ထီၣ်အုးထီၣ်ဝဲကပၢၤတဖျၢၣ်နၤ ထီၣ်အုးထီၣ်ဝဲကပၢၤတဖျၢၣ် တၢ်ကွၢ်ဝဲပၢ်ကစၢ်လီၤမၢ်လၢနံၣ်အလါလီၤဒုး အပှၤကွၢ်အလါလါလီၤဒုး ကွၢ်ဝဲကပၢၤတဖျၢၣ် တၢ်သူကျံၤသူကျါလဲၣ်ကၠီနၤ ဟ့ၣ်လီၤမုၢ်ဂၤမုၣ်ကမဲန့ၣ် မုၢ်ဂၤ ဟ့ၣ် ဟ့ၣ်ယုၢ်နၤကပၢၤဖျၢၣ်န့ၣ်, နကပၢၤဖျၢၣ်အံၤ ဘၣ်မလီၤ မုၢ်ဂၤဖိဒိၣ် ပကပၢၤဝဲလံဒီး, ဟ့, မုၢ်ဂၤတဲ, အဝဲမုၢ်ဂၤ ကပၢၤတဖျၢၣ်တဒ်သိးနကပၢၤဘၣ်, ကပၢၤတဖျၢၣ်ဒ်န့ၣ်, တၢ်အီၣ်တၢ်အီလၢနမ့ၢ်မိၢ်သးအီၣ်နၤယဲၢ်ထီၣ်န့ၣ် နံၤခဲလၢာ်လီၤ. ဟါ, မ့ၢ်ဘၣ်လီၤ, ဒီးမ့ၢ်ဝဲသ့ၣ်မုၢ်ဂၤန့ၣ်ယဲၢ်ထီၣ်ကွၢ်မး, အ့ဟ့, ဘှီယါဝဲဒၣ်, ကဲ ညၣ်အုၣ်ထံတန့ၢ်သးစုဆံ, မုၢ်ဂၤတဂၤန့ၣ် ယဲၢ်ထီၣ်ဝဲထံန့ၣ်, မ့ၢ်ကသူဘဲဃီဘီၣ်ဘဲတၢ်အီၣ်တၢ်အီတရၢန့ၣ် ဟဲထီၣ်ဒ်န့ၣ်ဝ့ၢ်, ကစီၤပၤဖိမ့ၢ်တဒါကွၢ်ဒံး, ဝါ, ဘၣ်ထံၣ်ဘၣ်နီတဘျီလဲၣ်, ကစီၤလၢန့ၣ် အဝဲ မုၢ်ဂၤမုၢ်မဲကွၢ်အံၤ, ဝ့ၢ်ဖိဒိၣ်တဂၤ တမ့ၢ်ပှၤကလီကလးမုၢ် ပှၤသူပှၤပှ့ၤမုၢ်, ကဲ မ့ၢ်ကန့ၣ်ဒ်ဝဲလီၤ, နသုသ့ၣ်န့ၣ်ဝးလီၤပှၤအီၣ်အီၣ်အီၣ်မ့ၤန့ၣ် အါ, တၢ်တံၤသူၣ်တံၤသးဒီးပှၤဒီးနၤဧၢ, မုၢ်ဂၤမုၢ်ကမဲတဂၤန့ၣ်သူၣ်ခုသးခု, ဒီးပမ့ၢ်တဲလၢဖုန့ၣ် ပှၤကစီၤပၤဖိခွါတၢ်ဒၣ်ဟ့ၣ်ယုၢ်သးမုၢ်ဂၤမုၢ်ကမဲတၢ်ဒၣ်ကြၢးတၢ်ဘၣ်ဒီးက့ၤလီၤ, ဒီးပှၤန့ၣ်ကစီၤပၤဖိခွါန့ၣ်က့ၤဝဲလၢအမါအခူဝ့ၢ်န့ၣ် က့ၤအိၣ်ဒီးဝဲတနံၤဝဲတနံၤ တသီဝဲတသီန့ၣ်, အိၣ်အိၣ်ဝဲဖဲန့ၣ်ပှၤ နထီၣ်ဘးလၢအနံၣ်ညါက့ၤနၤဧၢ, ပှၤတုၤလၢအနံၣ် တုၤလၢအနံၣ်ဘျီန့ၣ် နတၢ်တဲဝဲထီၣ်ဖိတဂၤ, ပမ့ၢ်တဲလၢဖုန့ၣ်သု နတုၤလၢ အဝဲအိၣ်ဝဲတုၤလၢအနံၣ်ယံာ်အလါအါလီၤဒီး ပှၤနံၣ်ဝဲဖိက့ၤ နဘျီဒီးပှၤတၢ်န့ၣ်သ့ၣ်နီၣ်ဘၣ်လၢအမိၢ်အပၢ်ယၤသု ကစီၤပၤဖိခွါတၢ်န့ၣ်တဲအၢ ပှၤမုၢ်ပှၢ်ဧၢ သးဘၣ်က့ၤဟးအိၣ်ယုာ်အိၣ်ကိးသးမိၢ်သးပၢ်သု, အါ ပှၤဖုပှၢ် နမ့ၢ်က့ၤဒီးပကက့ၤက့ၤသု, အၢဒီး နအၢၣ်လီၤယၤအၢၣ်လီၤဝဲသးဝံၤန့ၣ် ကၠီၣ်ဒီးဝဲထၢၣ်ဖိမိၢ်ဖိဆ့ဖိအံၤအဖိန့ၣ် ကစီၤပၤဒီးအမါဒီးအဖိန့ၣ် နဟဲက့ၤဝဲနၤ အမိၢ်အပၢ်တတြီဘၣ်, ဟဲက့ၤ, ဟဲက့ၤ ဟဲက့ၤ ပမ့ၢ်တဲလၢဖုန့ၣ်, ဟဲက့ၤလၢကျဲခါဒ်တတိၢ်နီၢ်ကီးဒီးတၢ်အၢတၢ်သီတၢ်ဒူတၢ်ကိၢ်နီတမံၤဘၣ်ဒီး ပမ့ၢ်တဲလၢဖုန့ၣ် ဟဲက့ၤဝဲတုၤလၢအခူအဝ့ၢ်နီၤ, တုၤလၢဟဲက့ၤဝဲတုၤလၢအခူအဝ့ၢ်န့ၣ်, ဝ့ၢ်, အမိၢ်အပၢ်ထံၣ်ဒီးဖုန့ၣ် ပသံသူၣ်က့ၤဧၢ, သးဖိခွါတဂၤဟဲက့ၤကွဲဖုမတၤဒုးပိာ်မုၣ်ဂၤလီၤ ဟဲ ဟဲလီၤတဲာ်လၢမူခိၣ်ဧါ ဟါ ပှၤ, အါ နတၢ်ဟဲတုၤန့ၣ် ဝ့ၢ်ဒီးကၠီၣ်ဒီးဖိတဂၤမုၢ် ဝ့ၢ်သူၣ်ခုသးခုနၤဧၢ, တဘျီလီၤဒီး ပမ့ၢ်တဲလၢဖုန့ၣ်နီၤ နကစီၤပၤပှၢ်လၢန့ၣ်အံၤ သူၣ်ခုသးခုအဲၣ်ဒိးဖူလဲၤဝဲအဒံၣ်အဖိအဖိအလံၤန့ၣ်, တဘျီန့ၣ်အဝဲကံၢ်န့ၢ်ဝဲအစုဖျီက့ၤဝဲတဘျီဒီးက့ၤ, ကံၢ်န့ၢ်ဝဲအစုဖျီန့ၢ်က့ၤဝဲလီၤဒီး ပှၢ်မ့ၢ်မ့မ့ၢ်လၢကစီၤပၤဖိခွါတၢ်န့ၣ် နဒုးဖုဒုးလုၢ်ဝဲအမိၢ်ပၢ်ထံပုၢ်ဝဲလၢဖိဆံးတယီန့ၣ် ဝံၤတဘျီဘျီဒ်န့ၣ် နပှၢ်ကစီၤပၤဒ်ကွၢ်လိာ်သးအနီၢ်သးပှၤလံမုၢ်, နသးဒ် သးဘၣ်မၢသးဖိခွါပၢတၢ်ပြးလၢသးလီၢ်လီၤ. ဒီးပမ့ၢ်တဲလၢအဖုန့ၣ် ပှၢ်ကစီၤပၤဖိခွါတၢ်န့ၣ် အပၢ်န့ၣ်အတၢ်စံၣ်လီၤက့ၤကစီၤပၤဒီး မၢဝဲဒီးထီၣ်လၢအလီၢ်န့ၣ် တုၤလၢကစီၤပၤဖိခွါန့ၣ် ကဲထီၣ်ကစီၤပၤလီၤဒ်န့ၣ်, ဒ်သိးဒီးအပၢ်န့ၣ်ပၢတၢ်ပြးလၢသးက့ၤလီၤ. ပှၤဖှီၣ်ဖိယာ်ဖိန့ၣ်တအိၣ်ဘၣ် ခူအဝ့ၢ်န့ၣ် အိၣ်ထဲန့ၣ် ပှၤမၤသ့အီၤအိၣ်လီၤ. အဃိန့ၣ် ကစီၤပၤဖိခွါတဂၤန့ၣ် တၢ်တဲဝဲပှၢ်ဝဲဟဲက့ၤအိၣ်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 ဝဲန့ၣ် ပှၢ်မံၤပှၢ်လၢခံနာ်က့န့ၣ် ပှၢ်တၢ်ခိၣ်ပှၢ်နၢ်နဲလီၤဒ်န့ၣ် ပှၤဖးပျဲၢ်ထီၣ်ဝဲလၢအပၢ်အလီၢ်ယံၤလီၤ. အမံၤပှၢ်ခံန့ၣ်အလီၢ်ယံၤလီၤနၤဧၢ ဝ့ၢ်ခံဝ့ၢ်န့ၣ် ဖးပျဲၢ်ပၢတဂၤ တဘျီန့ၣ် ကစီၤပၤဖိခွါန့ၣ် သူၣ်ဃုာ်ဝဲနီၤ ထံကီၢ်ခံဘ့ၣ်န့ၣ် အဝဲသူၣ်ဃုာ်က့ၤဝဲတပူၤဃီနၤဧၢ. တဘျီန့ၣ်ဒီးတၢ်တဲဝဲပှၢ်မ့ၢ်ဘၣ်ဃးလၢပှၤခူဖိဝ့ၢ်ဖိန့ၣ် ပှၤအဲၣ်ဝဲကစီၤပၤဖိခွါတဂၤကိးဂၤဒဲးက့ၤလီၤ. ဒီးကစီၤပၤဖိခွါတဂၤန့ၣ် ပှၢ်တၢ်တဲဝဲတုၤလၢ အဝဲအိၣ်ဃူအိၣ်ဖိးန့ၢ်ဖိန့ၢ်မါအိၣ်မုာ်အိၣ်ခုၣ်ဒီး တဘျီဘျီန့ၣ်ဒီး အဝဲဒီးအိၣ်မုာ်ဆိးပၢၤဒီးထီၣ်ဖိနီၣ်လံဒီးကတၢၢ်ဝဲဒၣ်န့ၣ်လီၤ. အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် အဃိန့ၣ်ဒီး မ့ၢ်ဘၣ်ဃးလၢဘီၣ်သိၣ်ခဲလၢာ် ကစီၤပၤဒီးကစီၤပၤဖိခွါလၢသးဂ့ၤဒီး အဂ့ၢ်အကျိၤဒီးအတၢ်ဃဲၤပူဒီးကတၢၢ်ဝဲဒၣ်ဖဲလီၤ. မ့ၢ်မုာ်တမုာ်ဒုးသ့ၣ်ညါဘၣ်. အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ်လီၤဖျဲးလီၤဟိ ကမူကမၣ်တလၢကစီၤပၤဖုဒီးဝံသးစူၤလီၤ. ပှၤလၢကနၣ်မ့ၢ်မုာ်တနီၤဒီး ဟ့ၣ်ဂံၢ်ဟ့ၣ်ဘါ comment ကိး like ကိး share ကိး subscribe ပှၤလၢကနၣ်မ့ၢ်တမုာ်ဘၣ်တနီၤဒီး ဟ့ၣ်လီၤလၢစုမုၢ်ကျၢၤခီၣ်မုၢ်ကျၢၤသ့သ့လီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ စံးဘျုးစံးဖှိၣ်ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲး လၢနသုကနၣ်တၢ်တဲ ဒီးဟ့ၣ်ဂံၢ်ဟ့ၣ်ဘါနီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်လီၤဖျဲးလီၤဟိ ကမူကမၣ်တလၢကစီၤပၤဖုဒီးဝံသးစူၤလီၤ. တမံၤဂ့ၤတမံၤဂ့ၤ ပတၢ်ဆၢကတီၢ်ဒ်လဲၣ်ဝဲဒၣ်လံ. အဃိန့ၣ်လၢ နီၢ်ကဒီးခဲဂီၤနီၤတခီဒီး ကကပျၢ်လီၤနသုစီၤပိာ်ယီၤမုၢ်လီၤနၤဧၢ. ပှၤခီကနၣ်ပိာ်ယီၤမုၢ်အါတလၢလံ. ဒီးပကပျၢ်လၢပိာ်ယီၤမုၢ်လီၤ. ပူဒိၣ်အိၣ်ဒီဒူၣ်ညါ ဟဲအါရူၤလီၤ. ယ brother KP ဖိနာ်က့န့ၣ် ပှၤဂုာ်ကျဲးစၢးဝဲတပှၢ်က့ၤလီၤ. ဆှၢန့ၢ်အတၢ်တဲကိးမုၢ်ဆ့ၣ်ကိးမုၢ်ဟါယံာ်လီၤနၤဧၢ. အဃိန့ၣ်ဒီပုၢ်ဒီဝဲၢ်အိၣ်တနီၤဒီးဆံး ဒီးဆိကမိၣ်လၢ ပကဲဒၣ်ပတဲတၢ်ဃဲၤပူန့ၣ် မ့ၢ်ဟးထွံၣ်ဒီးကြီကမီၤ တမ့ၢ်က့ၤဘၣ်နီၤ. တၢ်လၢတၢ်လဲပျၢၤန့ၣ်ဒီး အဝဲပှၤတဲန့ၢ်ပှၤကဒီးတပတီၢ်က့ၤလီၤနီၤ. ပမ့ၢ်တတဲဒီးပတဲတသ့က့ၤဘၣ်. အဃိန့ၣ်ဒီးလဲၤဝဲတပတီၢ်ဝံၤတပတီၢ် တပတီၢ်ဝံၤတပတီၢ် ပာ်သူၣ်ပာ်သးပှၢ်တနီၤန့ၣ် ဒီပုၢ်ဒီဝဲၢ်သ့ၣ် အသုသ့ၣ်န့ၣ်တဲတၢ်လၢပျၢၤဘၣ်အိၣ်ဒီဒူၣ် တၢ်မ့ၢ်သးဃီဒ်ဒီးတအဲၣ်ဒိးပၢလီၤဝဲလၢကစၢ်ကလုၢ်ဘၣ်. မၢကဒါက့ၤဝဲလၢယတဲကဒီးတဝီ တၢ်မ့ၢ်သးယဲဒၣ်မၤဘၣ် ဒ်ယကဲပှၤတဲတၢ်လၢပျၢၤဖိတဂၤအသိးဒီးယဘၣ်တဲန့ၣ် တၢ်ကနၣ်မုာ်ဒီးတဲက့ၤလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ ပတၢ်ဆၢကတီၢ်ဒုးမ့ၢ်ဝဲဒၣ်ပှဲၤလီၤ. မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါ အိၣ်ဆူၣ်သးဖှံကိးဂၤဒဲး အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံကိးဒဲးလီၤ. တၢ်ဘျုးဘဲဘဲလီၤနီၤ.